မ့ၢ်ယၤ တၢ်ဆိကတၢၢ် ယအဲၣ်ဒိးဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲးလၢဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤကိးဂၤဒဲးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ် ဒ်သိးပကဟဲဒီးရ့လိာ်ဘၣ်, ရ့လိာ်မုာ်လိာ်ဘၣ်ပသးဒီးအီၤဒ်အံၤအဃိ ပစံးဘျုးဘၣ်စ့ၢ်ကီးကစၢ်ယွၤန့ၣ်လီၤ. အဆိပကနၢ်ဟူဘၣ် ပဖိပလံၤသ့ၣ်တဖၣ် လၢကဟဲဒီး မၤလၤကပီၤကစၢ်ယွၤလၢတၢ်ဒ့ဆှၢန့ၣ်န့ၣ်လီၤ. သးက့ၤ ပဖိပလံၤသ့ၣ်တဖၣ်လၢဟ့ၣ်ထီၣ်ဝဲတၢ်ဒ့လၢမုၢ်အဃိသတးန့ၣ်လီၤ. ခဲအံၤပကလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဟ့ၣ်တၢ်လၢယွၤကစၢ်ဖိသ့ၣ်ဧၢ, ဟ့ၣ်တၢ်လၤကပီၤဒီးတၢ်စိကမီၤလၢယွၤတက့ၢ်. ပဃ့တၢ်ဆိၣ်ဂ့ၤ, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုၢ်ခုၣ်ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့တကးဒံးဘၣ်အမဲာ်ညါ နဆိၣ်ဂ့ၤက့ၤပှၤလၢမုၢ်တဂီၤအံၤ ဒ်သိးပကဟဲဒီးရ့လိာ်ဘၣ်ပသးဒီးနၤအဃိတၢ်ဘျုးဒိၣ်မးန့ၣ်လီၤ. ဝံသးစူၤဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပပုၢ်သရၣ်မုၣ်လၢကအုၣ်အသး ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ ဒ်န့ၣ်အသိး ဆိၣ်ဂ့ၤသးကညီၤက့ၤစ့ၢ်ကီး တၢ်ထုကဖၣ်လၢဘၣ်တၢ်ဆှၢထီၣ်လၢမုၢ်တဂီၤညါအံၤမ့ၢ်ဂ့ၤ, ဆိၣ်ဂ့ၤက့ၤမ့ၣ်အူဖးဆါ စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤတခါစုာ်စုာ် ပအးလီၤက့ၤလၢနစုပူၤလီၤ. အဒိၣ်အါဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ တဘျီညါအံၤ ပသုတက့ၤဘၣ်လၢခီလီတဂ့ၤ မ့မ့ၢ်ခီ ပကဒိးန့ၢ်ဘၣ်သးဂံၢ်ဘါနီၢ်ခိဂံၢ်ဘါလၢပှၤကသ့ဝဲအီၤန့ၣ် မၤစၢၤက့ၤပှၤ, အိၣ်ဒီးပှၤ လဲၤတၢ်ဒီးပှၤ ပၢပၢပှၤလၢခရံာ်မံၤအဃိ ပဃ့နၤလီၤပၢ်သးဘိယွၤဧၢ, အၤမ့ၣ်. ပဝဲကိးဂၤ ပကဂဲၤဆၢထၢၣ်သးဝံၣ်သကိး ထါသီ 48, ထါသီ 48, ကစၢ်ယွၤမ့ၢ်ပပၢ်, ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်သကိးန့ၣ်တက့ၢ်. ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲးဃုာ်ဒီးသရၣ်မုၣ်လၢဒ့နံပှၤတၢ်န့ၣ်လီၤ. ခဲအံၤ ယကဖးဒိကနၣ်ရံၣ်လံာ်စီဆှံ ဒ်ပသရၣ်မုၣ်လၢကအုၣ်အသးဃုထၢဃာ်ဝဲအသိးန့ၣ်လီၤ. ဖဲလၢထါစံးထီၣ်ပတြၢၤ 50, ဖးဒိကနၣ်လံာ်စီဆှံဖဲထါစံးထီၣ်ပတြၢၤ 50 ဆၢဖိ 15, ဒီးလၢတၢ်ကိၢ်တၢ်ဂီၤအမုၢ်နံၤန့ၣ် ကိးထီၣ်ယၤတက့ၢ်, ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. ဖးကဒီးသီတဘျီ, ဒီးလၢတၢ်ကိၢ်တၢ်ဂီၤအမုၢ်နံၤန့ၣ် ကိးထီၣ်ယၤတက့ၢ်, ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. ဒီးခံတီၤတတီၤ ကတိၤဒိခိၣ် 3 ဆၢဖိ 5 ဒီး 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လၢကအုၣ်အသး မ့ၢ်ဝဲဒၣ်ပပုၢ်သရၣ်မုၣ်မ့ရံယၤဖိန့ၣ်လီၤ. ဖဲပတလဲၤလၢတၢ်အုၣ်သးဆၢကတီၢ်အဆိကတၢၢ် ပဃ့ဘါထုကဖၣ်. မူဝဲလီၤထူလီၤယိာ်ပၢ်သးဘိစီဆှံအလီၢ်မူခိၣ်, သးကိးစံးဘျုးဘၣ်ယဲကစၢ်သးဘိဒိၣ်နီၢ်မးလၢတၢ်အိၣ်မူပူၤ, ကစၢ်ဧၢ, လၢမုၢ်ဂီၤဆၢကတီၢ်နၣ်ရံၣ်အံၤ န့ၢ်သါပှၤဒ်သးသမူလၢအမူခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိ, တၢ်ဘျုးဒိၣ်နီၢ်မးန့ၣ်လီၤ. ဒ်န့ၣ်အသိး မုၢ်ဂီၤဆၢကတီၢ်နၣ်ရံၣ်အံၤ ကစၢ်ဧၢ, ယန့ၢ်သါဘၣ်တၢ်ခွဲးတၢ်ယာ် လၢယကဘၣ်အုၣ်ယသးခီဖျိလၢနတၢ်မၤဂ့ၤလၢတၢ်အိၣ်မူပူၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. တၢ်လၢယကအုၣ်ယသးသ့ၣ်တဖၣ်အံၤ, တၢ်ကတိၤလၢယကတိၤတၢ်တဖျၢၣ်လၢ်လၢ်တမံၤလၢ်လၢ်လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အံၤ ကစၢ်ဧၢ, တၢ်လၢနအဲၣ်ဒိးဒုးသ့ၣ်ညါနပှၤဂီၢ်မုၢ်လၢ မုၢ်ဂီၤဆၢကတီၢ်နၤ နကဒုးသ့ၣ်ညါနၢ်ပၢၢ်ဘၣ်အီၤခီဖျိလၢယနီၢ်ကစၢ်ဒၣ်ယဲ စ့ၢ်ကီးကသ့အီၤနာ်က့ သူၣ်လၢ်ဘၣ်ယၤစ့ၢ်ကီးန့ၣ်တက့ၢ်. တၢ်ဂ့ၢ်တအိၣ်ဘၣ် တၢ်ကိးမုၢ်ဒဲး စံးဘျုးက့ၤနၤလၢနဖိခွါသးဘိကစၢ်ယ့ၣ်ၡူးခရံာ်မံၤဒီးစးထီၣ်လၢနၤလီၤ ပၢ်သးဘိစီဆှံအလီၢ်မူခိၣ်, အၤမ့ၣ်. ဂီၤလၢအဂ့ၤကိးဂၤဒဲး. မ့ၢ်ပစံးဘျုးဘၣ်, အဆိကတၢၢ်ယစံးဘျုးဘၣ် ကစၢ်ယွၤအဘျုးအဖှိၣ်ဘၣ်နီၤ. ခဲအံၤယဟဲလၢ တၢ်လီၢ်တတီၤအံၤ မ့ၢ်ဝဲဒၣ်လၢတၢ်အုၣ်သးဒ် ကမ့ၢ်ဝဲဒၣ်ခံဘျီတဘျီလီၤဘၣ်နီၤ. ယစံးဘျုးဘၣ်သရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်သါယၤတၢ်ခွဲးတၢ်ယာ် ဒ်သိးယကစံးကတိၤဘၣ်ကစၢ်ယွၤအတၢ်မၤဂ့ၤဒီးတၢ်အိၣ်မူလၢယတၢ်အိၣ်မူပူၤဘၣ်နီၤ. ဒီး သရၣ်တဲယၤတဘျီဃီယဲ, ယက့ၤတလးဒီးလံာ်စီဆှံလီၤ. ယကွၢ်ဒီး ယဘၣ်တဲတၢ်မနုၤလဲၣ်, ယတၢ်အိၣ်မူပူၤန့ၣ် လၢစးထီၣ်လၢယအိၣ်လၢယမိၢ်ဒၢလီၢ်ပူၤ တုၤလၢဆၢကတီၢ်ခဲအံၤန့ၣ် ကစၢ်ယွၤဒုးတလဲၤသဒၣ်ဒီးယတၢ်အိၣ်မူနီတဘျီဘၣ်. အိၣ်ဒၣ်လီၤယၤလီၤဘၣ်နီၤ. ယနီၢ်ကစၢ်ဒၣ်ယဲဒုး ယက့ၤတလးဒီးလံာ်စီဆှံ တၢ်တခါခါဒီးယထံၣ်ဒၣ်ထဲ ယတၢ်ကိၢ်တၢ်ဂီၤ အဆၢကတီၢ်ယကိးထီၣ်ယွၤ တၢ်ကီတၢ်ခဲ ယကိးထီၣ်ယွၤလီၤဘၣ်နီၤ. မ့ၢ်တၢ်ဆၢကတီၢ်အဂၤဒုးယမၤတၢ်မနုၤလဲၣ်တီက့ၤတဘၣ်လၢၤဘၣ်. ဒီး ယလဲၤခီဖျိဒ်သိးပှၤကညီန့ဆၢၣ်အသိးလီၤဘၣ်နီၤ. မုၢ်ဂီၤဘါထုကဖၣ်တၢ် လဲၤတၢ်က့ၤတၢ် မ့ၢ်အါကတၢၢ်လၢတၢ်အိၣ်မူဒုး မ့ၢ်တၢ်ကိၢ်တၢ်ဂီၤမ့ၢ်အိၣ်ဒီးပှၤ တၢ်ကီတၢ်ခဲမ့ၢ်အိၣ်ဒီးပှၤဒုး ပသူၣ်ဘူၣ်ပသးစူၤလၢကစၢ်ယွၤအအိၣ်ဆိးချ့ကတၢၢ်လီၤဘၣ်နီၤ. ဒီးအဃိသတးယဲ ယထံၣ်ဘၣ်လၢ လံာ်စီဆှံတတီၤ ညီနုၢ်လီၤဘၣ်နီၤ. တၢ်ခါအံၤညီနုၢ်ဒီးပှၤ လၢပတၢ်ကီတၢ်ခဲမ့ၢ်အိၣ်ဆၢကတီၢ်ခါဘၣ်နီၤ. လံာ်ထါစံးထီၣ်ပတြၢၤ ယူၢ် 50 အဆၢဖိ 15, ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. ဖဲ ယတ့ယဖျီသးဝံၤလၢ ယတတဲထီၣ်လၢယဆံးဒံးခါလၢၤဘၣ် လၢတၢ်လဲၤခီဖျိဒုးကစၢ်ယွၤဒုးအိၣ်ဒီးယၤထီဘိတဘိယူၢ်ဃီလီၤ. ဘၣ်ဆၣ်ပဝဲပှၤဟီၣ်ခိၣ်ဖိန့ၣ် အါတက့ၢ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလံဆိုရင် ခလုတ်ထိမှအမိတၢ်နီၤ, ဝဲခလုတ်ထိမှအဖးတၢ် ဘျီ စးထီၣ်ဖဲယဖျီယသး 2015 5 လါ 5 သီဘၣ်နီၤ, ဖျီသးဝံၤ 2016 ယ due date န့ၣ်ကဘၣ်လၢ လါ February 5 သီ, ဘၣ်ဆၣ်သနာ်က့ ယအိၣ်ဖဲန့ၣ် တဃုလၢၤဘၣ်, တဃုလၢန့ၣ် လါ January ဘၣ်နီၤ, ယဟဲဘါယွၤချုးဒံးလၢအိၣ်ဘှံးနံၤန့ၣ် ယဟဲဘါယွၤချုးဘၣ်ဆၣ်ယဆံးနီၤန့ၣ်တန့ၢ်လၢၤဘၣ်, မ့ၢ်ဘၣ်မနုၤလဲၣ် ဖိမုၣ်န့ၣ်လိၣ်ခံနွံဒံးဘၣ်နီၤ, ဒီးယဆိကမိၣ်တဘၣ်ဘၣ် ဖိတဂၤအံၤ မ့ၢ်ဒ်လဲၣ်အီၤလဲၣ်, ဘၣ်ဆၣ်ယဟဲဘါယွၤဆၢကတီၢ်ခါန့ၣ် ယနၢ်ဟူဘၣ် ပသရၣ်ဒိၣ်အပူၤဒ့မုၣ်ဘၣ်နီၤ, တဲဝဲလၢဟဲအိၣ်လၢတၢ်အိၣ်ဖှိၣ်ခါနာ်က့ အိၣ်ဖဲဒ်န့ၣ်တဃုဒီး အဖိဒီး စူးကွံာ်သးလၢအိၣ်ဖဲကိညါဘၣ်နီၤ, ယပလီၢ်ဘၣ်ယသးဘၣ်ဒုး, ခဲမုၢ်ဆ့ၣ်ဒုး ယဘၣ်လဲၤပျးယသးလီၤဘၣ်သၢ, မ့မ့ၢ်ဒ်ဒုး ယဖိတဂၤပှၤတဲလၢ မ့ၢ်ဘူးဒီးလ့ၤလ့ၤဆိုရင် ပဖိန့ၣ်ကဘၣ်ဃုဒီးလီၤ, ဘၣ်ဆၣ်ယဖိန့ၣ် အိၣ်ဂၢၢ်ဝဲ ယကသါတပၢၢ်လၢၤဘၣ်, ယမဲာ်ယနါလီၤလံ, အဘျီဘၣ်ဒုး မုၢ်ဟါထီၣ်ဘၣ်ဒုး ယလဲၤဒီးယဖိပၢ် ကဘၣ်လၢ 9 နၣ်ရံၣ် နၣ်ရံၣ်ဆံ ယလဲၤဘၣ်ဒုးသရၣ်မုၣ်တချုးဂၤဘၣ်, အဘျီယဟးလူၤပိာ်သရၣ်မုၣ်ခံဂၤဒီး လၢ ဆေးရုံကြီး ဖဲန့ၣ် က့ၤတူၢ်ဖဲန့ၣ် ယဟးလူၤပိာ်က့ၤထံၣ်အီၤလၢက့ၤတူၢ်, အဘျီဘၣ်ဒုး သရၣ်မုၣ်တဲမ့ၢ် စိတ်လှုပ်ရှားလား ယတဲ စိတ်မလှုပ်ရှားပါဘူး, ကျွန်မရိုးရိုးမွေးဖို့ထိတောင်မှ စဉ်းစားထားတာ စိတ်မလှုပ်ရှားဘူး ယတဲ ဒီးအဝဲဖီၣ်ယအိၣ်ဖဲဘၣ်ဒုး သမီးတဲ့ ဖြစ်နိုင်ရင် ဆေးရုံကြီးလိုက်ခဲ့ပါလားတဲ့, ကလေးနှလုံးခုန်တုန်း စမ်းကြည့်ရအောင်တဲ့, ယတဲ တၢ်တခါအံၤဒုးမ့ၢ်ယဖိဘၣ်တခါခါလံယၤသၢ, အဘျီ ယတဲ ဟုတ်ကဲ့ လိုက်ခဲ့မယ်, ဘျီယလဲၤ ဆေးရုံကြီး, အဘျီဘၣ်ဒုး ပှၤလဲၤပာ်ယၤလၢခွဲးဂၤတဂၤဃီ ခွဲးဂၤဂၤဖးလဲၤဖးထီ, အိၣ်လီၤယၤတဂၤလီၤ, အဝဲပာ်ဃာ်ယၤဘၣ် လဲၤကွၢ်ပှၤဆါ, ဒီးမၤဘၣ်အီၤတၢ်မနုၤလဲၣ်, ဖဲန့ၣ်ဘၣ်ဒုး ယသ့ၣ်နီၣ်ထီၣ်ကစၢ်ယွၤလီၤ, ကစၢ်ယွၤဧၢ မၤစၢၤယၤ, ဒီးယဖိတဂၤဧၢ ဘၣ်အီၤတၢ်မနုၤအီၤလဲၣ်, ဒီးယကသါတမုာ်မုာ်လၢၤဘၣ်, အဘျီဘၣ်ဒုးအိၣ်တတီၤဖိန့ၣ် အမိၢ်သရၣ်ခံဂၤဟဲ, ဟဲဘၣ်ဒုးဟဲ ဟဲကွၢ်ယၤဘၣ်ဒုး ဟဲဆဲးဝဲအန့ၣ် ယအိၣ်ဖဲ နှလုံးခုန်တုန်း မ့ၢ်နီၤ, ဖဲန့ၣ် လၢတီအူန့ၣ် ပှၤဖိသၣ် နှလုံးခုန်တုန်း န့ၣ် ပှၤစမ်းသပ် န့ၣ် အိၣ်လီၤ ဆေးရုံကြီး တခါလီၤ, အိၣ်လၢ စဲးတဖျၢၣ်န့ၣ် အိၣ်လၢ ဆေးရုံကြီး လီၤမ့ၢ်နီၤ, အဘျီဘၣ်ဒုး ပှၤဟဲဆဲးကွၢ်ယၤအိၣ်တတီၤဖိပှၤက့ၤ ဟဲက့ၤကဒါက့ၤ ဘၣ်ဒုးဟဲက့ၤကိးယၤဘၣ်ဒုး သရၣ်မုၣ်တဟဲက့ၤတုၤဒံးဘၣ်ဘျီ, အဲမိၢ်သရၣ်ခံဂၤကတိၤတၢ်ယနၢ်ဟူဘၣ်နီၤ တဲ ကလေးက တအားအရေးပေါ်ဖြစ်နေတယ်နဲ့ထင်တယ် ဘျီယကွၢ်လီၤအလံာ်လၢယကပၤဂၤဒီး လၢညါခီယမၤဘူးဒၣ်လၢတီသံၣ်ခိၣ်ဘၣ်နီၤ ဘျီယ နှလုံးခုန်အီၤန့ၣ် နီၢ်နီၢ်န့ၣ် ပှၤမ့ၢ်နှလုံးခုန် နီၢ်မ့ၢ်ဃိန့ၣ် အဝဲတအါမကၢ်ဘူးလံ အထီၣ်အလီၢ်ဆဲန့ၣ် တကၢ်ထဲန့ၣ်ဘၣ် ဘၣ်ဆၣ်ဖိမုၣ်န့ၣ် အတၢ်ဘူးပသ့ၣ်တၢ်လီၤ ဘျီသရၣ်မုၣ်ဟဲအိၣ်တတီၤဖိကွၢ်ဒီးလံာ်ဝဲ ယဲယမဲာ်ထံ သရၣ်မုၣ်တတဲက့ၤကဒါယဖိန့ၣ် အရေးပေါ်လံန့ၣ် ယသ့ၣ်ညါလံ အဘျီ ဆရာမတဲ သမီး အိမ်နဲ့ ဒီကေတူးက ဘယ်လောက်ဝေးလဲ တဲ 10 မိနစ် အိမ်မပြန်တော့နဲ့ ဆေးရုံတန်းသွားတော့ တဲယဖိပၢ် မ့ၢ်ယဖိဒီး ဒ်လဲၣ်အီၤလဲၣ် တဲ ဟဲမးတဲအိၣ်ဖျဲၣ်ဒံးဘၣ် မ့ၢ်ကဲသးအီၤဒ်လဲၣ်အီၤလဲၣ် အဘျီယဃီၤလီၤ စးထီၣ်လၢ အိၣ်လၢ စးထီၣ်လၢ ဆေးရုံကြီး တုၤလၢယဟံၣ်န့ၣ် ယဃီၤဒီကျဲလီၤ အဘျီယတဲထံသးပၢ်ဧၢ မၤအီၤဒ်လဲၣ် ယဖိတဂၤအံၤတဟဲဖျိးထီၣ်ဒံးဘၣ်ဒီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလံဧါသၢ ယဖိပၢ်တဲတဘၣ်ကိၢ်တၢ်နီတမံၤဘါယွၤလီၤ ပမၤတသ့တၢ်နီတမံၤဘၣ်. အဘျီပဟဲက့ၤတုၤလၢဟံၣ် ဘျီဘီဒုပဟံးဒီးတၢ်ဖိတၢ်လံၤ ယတပှ့ၤမး ယတပှ့ၤဘၣ်ယဖိတၢ်ဖိတၢ်လံၤတၢ်နီတမံၤဘၣ်. အိၣ်လီၤယဟဲက့ၤကၠီၤလီၤတၢ်ဘူးခံဖျၢၣ် ဒီးယက့ၤထီၣ်ဘီဒု ယမိၢ်တဲဘၣ်မနုၤလဲၣ် ယတဲယဘၣ်က့ၤလဲၤကွဲးအသးခဲအံၤတဘျီဃီလီၤ. ဘျီယလဲၤတုၤလၢလၢန့ၣ် 3 နၣ်ရံၣ် 4 နၣ်ရံၣ် ပှၤဆဲးယၤကသံၣ်ဖီၣ်ကသီဖီၣ် ဘျီ 6 နၣ်ရံၣ်ဘီ 5 နၣ်ရံၣ်တခီ 6 နၣ်ရံၣ်ပှၤကွဲးယၤ 6 နၣ်ရံၣ်ပှၤကွဲးထီၣ်ယၤဘၣ်နီၤ. ဘျီယဖိမုၣ်န့ၣ် ပှၤဟဲကၠီၤနံၤအမိၢ်တၢ်အလါတပှဲၤဘၣ် အလါတပှဲၤဘၣ် ဟဲအိၣ်ထီၣ်ဘီဒု အမဲာ်ချံန့ၣ် ဘံ ဘံဒ်လီၤ ယထံၣ်ထံၣ်အမဲာ်ချံအီၣ်ထီၣ်ဘၣ် ဒီးဂၤဒီး ယူၤပံတနံၤဘိလီၤ ဂီၤတူၢ်လၢ်သးမ့ၢ်န့ၣ် ဂၤဒီး ယဘျီယကွၢ်ဘီဒု တၢ်ယမ့ၢ်အီၤယဖိဧါ ပံတနံၤပံတနိဖိဒီး အမဲာ်ချံဒီးတအီၣ်ထီၣ်ဘၣ် တုၤလၢအအိၣ်ဖျဲၣ်တနွံခံနွံန့ၣ် တၢ်မ့ၢ်အလါတပှဲၤန့ၣ် အမဲာ်ချံန့ၣ် ယမ့ၢ်အဲၣ်ဒိးကွၢ်န့ၣ် ဘၣ်အီအမဲာ်ချံဒံး ဘီဒု ယတဲယဖိပၢ်ဒီးယဖိမုၣ်ဒီး အမဲာ်ချံအမဲာ်တူၢ်တအိၣ် အိၣ်အမဲာ်ချံတအိၣ် ယဘၣ်တူၢ်န့ၢ်အမဲာ်တူၢ်လၢတဘူၣ်လၢ်အဃံအသၢ ယဖိတဂၤဒုမဲာ်တူၢ် မ့ၢ်အပိာ်မုၣ်ဖိဒီးကမဲာ်ဆှးဂၤဒ်ယတဲ အဘျီဘီဒု ဖိမုၣ်န့ၣ်ဟဲထီၣ်တဘျီဃီန့ၣ် အဝဲန့ၣ်အနီၣ်ဖံးန့ၣ်လါ အနီၣ်ဖံးလါဘီဒု တုၤလၢတနံၣ်ဘျဲၣ်ခံနံၣ်အတီၢ်ပူၤန့ၣ် အဝဲမ့ၢ်ကသးန့ၣ်မၤလီၤ အိၣ်တဂၤမီကိ အိၣ်မီကိက့ၤမ့ၢ်ကသး တၢ်အံၤဒ်လဲၣ်အီၤလဲၣ် တဟဲတဟီၣ်ဟီၣ်ဒီး မ့ၢ်ဘၣ်န့ၢ်အီၤဧါ ယဖိတဂၤအံၤမီ အဘျီသၢသီပှဲၤဘီဒု မ့ၢ်က့ၤမဲာ် ဝၤဒီး က့ၤမဲာ် ဘျီဒုက့ၤဒီးက့ၤန့ၣ် က့ၤဘီဒုသရၣ်မုၣ်တဂၤလၢ ဒ်သိး သးပှၢ်သရၣ်မုၣ်တဂၤဒီး ဟဲလၢ ဒ်သိး ချိန်ပါဆင်းသလို ယဲယမ့ၢ်တဲလၢလီၤကျိာ်န့ၣ် ချိန်ပါဆင်းတာပေါ့နော် အစမ်းလာလုပ်တာပေါ့နော် ဆေးရုံမှာ အကူသဘောလာလုပ်တာ ဘျီဟဲကိးယဖိ ဘျီပာ်လီၤလၢ ပှၤကးဒၣ်တၢ်လီၢ်ပေါ့နော် အဝဲတထိၣ်ဂၤဝဲဒီးပ့ၤတၢ်ဘၣ် ယဖိန့ၣ်အိၣ်လၢတၢ်ဖီလာ် ပှၤဘ့ၣ်လီၤဂာ်အီၤခံခဲလၢာ် ပှၤဘ့ၣ်လီၤဂာ်အိၣ်တတီၤဖိမး ကိးဟီၣ်ကိးပသူအီၤလီၤ ဒီးဘၣ်အီၤမနုၤလဲၣ် ဖိမုၣ်တဂၤဒုမီ မ့ၢ်အဆါအီၤဖဲလဲၣ်အီၤလဲၣ် တၢ်ပံတနိတဲဝဲသ့သ့အိၣ်လီၤခံသီစိၤဒီး ယကွၢ်မီဒီးပတုၤလီၤလၢမိၢ်လီၤမး အန့ၣ်မးပသ့ၣ်ညါလၢညါခီ ပမိၢ်ဒူပှၤ ပမိၢ်ဃါပှၤ ပမိၢ်သိၣ်ပှၤခါန့ၣ် ဒီးအမိၢ်ကိးအီၤပှၤတၢ်မနုၤလဲၣ် ပတဘၣ်တၢ်နီတမံၤဘၣ် ပတုၤလီၤလၢမိၢ်လီၤပၢ်လီၤဘီမး ဒီးပဖိတဂၤအံၤမး ပှၤတမၤတၢ်နီတမံၤဘၣ် မ့ၢ်ဟီၣ်ကိးပသူလီၤန့ၣ် ဂၤသိးပဘ့ၣ်ဆါပှၤန့ၢ်ပှၤလီၤ အဘျီဒု ယတဲထံသးပၢ်ဧၢ အပၢ်ဧၢ လဲၤသူကွၢ်အီၤသရၣ်မုၣ်တဂၤအံၤ သရၣ်သမါသရၣ်သ့ၣ်တဖၣ် ဒီးယဖိတဂၤဒီးပှၤတဲနုာ်လီၤဒီးအိၣ်မီကိဃီၤဂၤလံ အိၣ်မီကိဃီၤဂၤလံ ဘၣ်မနုၤလဲၣ် အဘျီသရၣ်မုၣ်သရၣ်လၢအဒိၣ်သ့ၣ်တဖၣ်ဟဲ ဒီးပတၢ်တဲနုာ်နဖိဒ်အံၤလဲၣ် တဲ ဒီး nurse မါဖိသ့ၣ်တဖၣ်ဟဲတဲနုာ်လီၤမး nurse မါလၢအကူအဂီၤဆဲမး nurse ဆဲ အဘျီဒု အဝဲ ပှၤတဲနုာ်ဒ်န့ၣ်တန့ၢ်ဘၣ်မး ဒီးနဘၣ်ထိၣ်ကွၢ်လဲကွၢ်မး ဒီးဖိသၣ်အတၢ်ကိၢ် အကိၢ်တဟဲဘၣ်ဘီဒု ဖိသၣ်အညါစၢ်ဒ်ဘီဒုခူၣ်မး အဘျီအဝဲတၢ်ခူၣ်ဘီဒုဃီမး ပှၤဘ့ၣ်လီၤဂာ်အီၤခံခဲလၢာ်စ့ၢ်ကီး အဘျီဘီဒု ပှၤဟဲက့ၤထိၣ်ကွၢ်န့ၢ်အီၤကၠၢကၠၢနးနးမး အဝဲမံဘၣ်လၢတၢ်ကလုၢ်ကျါဘီဒု ဖိမုၣ်န့ၣ် ဖဲန့ၣ်မံဘၣ်ဝဲကၠၢကၠၢနးနး ပှၤကးဘၣ်သၢသီ ဒီးဝံၤလံဧါ ယဆိကမိၣ်ဟဲက့ၤ ဒီး ယဆိကမိၣ်ယဖိတဂၤဒု ဂ့ၤကၠၢနးလံ ဒီးပဟဲက့ၤကဒါက့ၤနွံသီ ပမ့ၢ်တဲလၢအပူၤ ပဟဲက့ၤတုၤလၢဟံၣ် ဟဲက့ၤတုၤလၢဟံၣ်ဘီဒု ဖိမုၣ်န့ၣ် တလါတီၢ်ပူၤန့ၣ် အဝဲ တသီၣ်တသဲထဲန့ၣ်ဘၣ် အဝဲနမ့ၢ်ပာ်ဖဲန့ၣ် ပူၤရံအီၤဖဲန့ၣ် အဝဲမံဖဲန့ၣ်လီၤ တသီၣ်တသဲဘၣ် ခးဘီလီၤတၢ်ဘီလီၤအီၤ ယနုၢ်ထံတထီၣ်ဂၤဘၣ် ယမံသးလီၤကီ ယနုၢ်ထံဖိ တကဲလံက့ၤဒီးကသံၣ်ဖီၣ်န့ၣ် ယဘၣ်ဆံးဆံးဆံးပြီးတော့ တန့ၢ်လၢၤဘၣ် ဘျီယဘၣ်ဟ့ၣ်ဒီးအီၤ နိၣ်ဘိၣ်လီၤဘီနီၤ ဟ့ၣ်ဒီးနိၣ်ဘိၣ် ဘျီဒု ဖိမုၣ်န့ၣ် အီနိၣ်ဘိၣ်ဒီလါတီၢ်ပူၤန့ၣ် အဝဲအဖံးညၣ်ဟဲပှဲၤဒီး ဟဲပှဲၤဒီးတလါတီၢ်ပူၤဘျီဒု ဘၣ်လၢ ပမ့ၢ်တဲအဖုၣ်န့ၣ် 3 လါ 3 လါပှဲၤဒီးဘီဒု ယဖိတဂၤန့ၣ် တၢ်ပတဲလဲၣ် မုၢ်ထူၣ်ခါန့ၣ် အအံၣ်ဆါ အစူအအံၣ်ယထံၣ် အစူအအံၣ်အီၤ ယဆိကမိၣ်ညီနုၢ်တနံၤတဘျီခံဘျီဒ်န့ၣ်လီၤ တၢ်ဘၣ်ဆၣ်တၢ်တဘျီအစူအအံၣ်ခါ အါရၤလဲၣ် ဘၣ်ဆၣ်အတၢ်တပှဲၤဘၣ် အထံတပာ်ဘၣ် ဘၣ်ဆၣ်အတၢ်အါတစဲးဘီဒု အတၢ်အမၢ်မး တမ့ၢ်မၢ်ဖးဒိၣ်ဘၣ် အဝဲမံစူအအံၣ်န့ၣ် ပှၤတဲဒ်သိးပယီၤကျိာ်န့ၣ် လေနဲ့ဝန်းမကွဲဘူး မ့ၢ်ဆူအအံၤ အဘီမ့ၢ်ဆူအအံၤန့ၣ် အဝဲအညၣ်စးဒ်သဲလါစိၤဒီး အခိၣ်ဘ့ၣ်ဘူး အဘျီဝဲဒုး အဝဲမ့ၢ်ဆူအံၤမး အံၤဝဲဒုး အတၢ်ဟဲဂီၤအခိၣ်သးခုတဖျၢၣ် ဟဲဂီၤအသွံၣ်ကျိၤဆဲ ဟဲကဖိဒီးဘျီဃီလီၤ. ဆူအံၤမ့ၢ်ဝံၤ နၣ်ရံၣ်ဝဲအတီအတွဲန့ၣ် အဝဲကသါကူၣ်မး ကၠိၣ်ထိဘၣ်လံ မၤ တနံၤန့ၣ်မၤန့ၢ်ယၤသၢဘျီ ဒီးတသီခံသီဒုးယတတဲဒံးဘၣ်. ဟူလၢသၢသီလွံၢ်သီဘီဒုး ယဖိဒၣ်ယကွၢ်ဘၣ်နးန့ၢ်ယၤဖးရၤဖိညါ သၢသီလွံၢ်သီဘီဒုး ယတဲအပၢ်ဧၢ, တသ့လၢၤဘၣ် ပလဲၤပျးစ့ဂၤအီၤ ပလဲၤပျးလီၤ. သရၣ်တဲ ဒီကလေးသေးသေးလေးကို နို့ပုံတိုက်စရာလား ဒီးယသးကညီၤ နို့ပုံမတိုက် ဘာတိုက်ရမလဲ နို့မှမထွက်တာ ဘျီ အဝဲဒုးတတဲ ယတတဲဆဲဘၣ်မး ဒီးယမ့ၢ်တဲဆဲဒီး အိၣ်ထဲတၢ်ကလၤကအိၣ်ယၤလီၤ. အဘျီ ယတတဲအီၤတၢ်နီတမံၤလၢၤဘၣ် ယဟဲက့ၤ ယဟဲက့ၤဘီဒုး ယဒုးအီဒ်န့ၣ်လီၤ. အဝဲဟ့ၣ်ဒီးယၤ Metro သၢလါဖိဒံးလီၤ ယဘၣ်ဟ့ၣ်ဒီး Metro ဒီးယလဲၤပျးအသီဘျီ ယတၢ်ဒ်န့ၣ်လီၤ သၢသီပိာ်မးလီၤ. တမ့ၢ်အါထီၣ်ဘၣ် တမ့ၢ်စှၤလီၤဘၣ် သၢသီလီၤ. ဒီးဘၣ်မနုၤလဲၣ် ဒီး ကဲ တဂၤမံတန့ၢ်ဒီး ပကပျးလၢသီတဂၤယဲ ထူစၢ်ပၢ်ဧၢ ပလဲၤပျးအသီတဂၤ သရၣ်မုၣ်တၢ်လၢတသ့ၣ်ညါဘၣ် အဝဲန့ၣ်ကလေးအထူးကုအီၤလီၤ. ယလဲၤပျး ခံဘျီသၢဘျီ တကိညါက့ၤဘၣ်. အဘျီဝဲဒုး ဟဲက့ၤ တန့ၢ်ဒံးဘၣ် အိၣ်တ့ၢ်သီတဂၤဒံး တီအူန့ၣ် အိၣ်တ့ၢ်သီတဂၤဒံး အူထိအ့ လဲၤအူထိအ့ဂၤဒီး ပှၤတဲအူထိအ့ အူထိအ့လဲၤဂၤသီဘျီ ခံဘျီသၢဘျီ Metro Metro လီၤဘၣ်နီၤ အီၣ်အီလီၤ ဖိမုၣ်တဂၤန့ၣ်မး ဒ့ယံာ်ဒ့ဆံးလီၤ ပှၤတဲဂၤဒီး အံၤနဖိဒၣ် ပှၤဟဲကွၢ်ယၤလၢညါဃီ အဝဲအခးဘီလီၤဒ်အံၤန့ၣ် သၢလါလၢအဘျဲၣ်ယလဲၤပျးစ့ဂၤ အဝဲမိၢ် အခီၣ်လီၢ်ဃံအိၣ်တပံတန့ၢ်ဖိ ဆံးဒီးဆံးဒီး အမဲာ်ဖိဆံးဒီးဆံးဒီး ပှၤတဲ ပှၤဟဲကွၢ်ယဖိ ပှၤတဲ နတၢ်ချးန့ၣ် ချး ယတဲ ချးန့ၣ်တနၢ်ပၢၢ်ဂၤဘၣ် ယတဲအဖံချးန့ၣ်တၢ်မနုၤလဲၣ် မ့ၢ်အချးဘၣ်လၢနတၢ်အီၣ်တၢ်အီဧါ ဒီးယတအီတၢ်နီတမံၤအီၤဘၣ် စးထီၣ်လၢယအိၣ်ဖျဲၣ်အဖိန့ၣ် ယအီတၢ်ထံဒီးတၢ်ညၣ်ဃ့ တၢ်ထံတၢ်ညၣ်ဃ့ ဒီးသၢလါဃုလါတီၢ်ပူၤ ယဖံတဲယဘၣ်အီၣ်လီၤဒ်န့ၣ်လီၤ. ဘျီယအီၣ် ယချးဒီးတၢ်မနုၤလဲၣ် မ့ၢ်အန့ၣ်တနံၤယလဲၤအီၣ်ဘၣ် ကစူအူဂၤသ့ၣ်ညါဘၣ် ဘျီ ယလဲၤဂၤလၢထံကျိကၢၢ်နံၣ် ပှၤတဲသရၣ်တဂၤအိၣ် အချး ပှၤလၢအချးဆဲလဲၤပျး လဲၤကိးဂၤယဖိဖဲန့ၣ် ချးဒီးလဲၤပျး ဒီးဖဲက့ၤ ဒီးအပၢ်မၤန့ၢ်အီၤလၢသရၣ်တဲအသိးလီၤ မၤ ဒီးသရၣ်ဒီးယဆိကမိၣ်ဒုး ကလေးထူကူဒုးတီအူဒီဖျၢၣ်လၢာ်ယံၤအီၤလီၤ ချးနာ်က့လၢာ်အီၤလီၤ ဒီးယမၤတဘၣ်လၢၤဘၣ် တၢ်အံၤ ပဘၣ်မၤဒ်လဲၣ် ပဝဲပှၤကညီသ့ၣ်တဖၣ်မး မ့ၢ်သ့မ့ၢ်ဘၣ်န့ၣ်မး ပအဲၣ်ဒိးလီၤသ့ပသးလၢကစၢ်ယွၤဖီခိၣ်ဖးအါကံလီၤ. လၢပမ့ၢ်အအံၤအီၤန့ၣ် ပတိၢ်နာ်က့တအိၣ်လၢၤဘၣ် ပပျးန့ၣ်လၢာ်လံ သရၣ်နာ်က့လၢာ်လံ ပတၢ်ကူၣ်တၢ်ဆးလၢာ်ခဲလၢာ်မး ယၤဒီးအဝဲပတဲလီၤပသး တန့ၢ်လၢပျၢ် ဘျီ လီၢ်ခံကတၢၢ်ဒုးယလဲၤလၢသရၣ်အိၣ်ဒံး ကသံၣ်သရၣ်အိၣ်ယတဲအီၤ ဆရာ ကျမသမီးမသက်သာဘူး အဝဲတဲယၤ မရတော့ဘူးတဲ့ ဆေးကဒီကလေးအတွက်ကကုန်သွားပြီ မျှော်လင့်ချက်မရှိတော့ဘူး ယတဲ ဒီးသၢလါဖိမျှော်လင့်ချက်တအိၣ်လၢၤဘၣ် စၢ်ပၢ်ဧၢ ယဟဲက့ၤဃီၤလီၤ ယတဲကစၢ်ယွၤဧၢ နဟ့ၣ်ယၤအိၣ်လီၤ ယိၣ်ဘၣ်ဒီးယဖိသၢလါဒံးလီၤ မ်အမျှော်လင့်ချက်တအိၣ်ဒ်လဲၣ်အီၤလဲၣ် အဘျီယဖိပၢ်တဲ အန့ၣ်ဖိသၣ်န့ၣ် တမ့ၢ်ကသံၣ်သရၣ်ဟ့ၣ်နၤဘၣ် ကသံၣ်သရၣ်နာ်က့မ့ၢ်ဒၣ်လီၤ ကစၢ်ယွၤအစုတၢ်ဘၣ်တ့လီၤ. နဃ့တၢ်လၢကစၢ်ယွၤန့ၣ်ဒံး ဘါထုကဖၣ်တၢ် အဘျီမး ပက့ၤမၠးအူလဲက့ၤလၢ ကစၢ်ယွၤအိၣ်ဘၣ်နီၤ လူၤဘၣ်လၢ အကြံကုန်ကြုံစားချက် ယဲဒုးယက့ၤဘါထု ပက့ၤတရံးဃီၤလၢကစၢ်ယွၤအိၣ် ပက့ၤလီၢ်ခံကတၢၢ်မးနီၤ လူၤစိၤဒၣ်ဒီး ဘုရားဆီအရင်ဆုံးချဉ်းကပ်ရင်တော့ ပိုကောင်းမယ်ပေါ့နော် တၢ်လၢပသန့ၤထီၣ်ပသးန့ၣ် ပှၤကညီ ပသန့ၤထီၣ်ပသးန့ၣ် ကသံၣ်သရၣ်သ့ၣ်တဖၣ်မ့ၢ်နီၤ တၢ်အံၤမ့ၢ်က့ၤဆိကမိၣ်န့ၣ် ဘူးယကကမၣ်ဘၣ်ဖုယဖိတဂၤအံၤ တၢ်လၢယသန့ၤထီၣ်လၢ ပှၤကညီ တၢ်လၢယသန့ၤထီၣ်လၢ ကသံၣ်သရၣ်သ့ၣ်တဖၣ်အဖီခိၣ်မ့ၢ်နီၤ လီၢ်ခံကတၢၢ်န့ၣ် ယက့ၤသန့ၤထီၣ်ယသးလၢကစၢ်ယွၤ ဘျီယဘါထုကဖၣ် ကစၢ်ဧၢ, ဝံသးစူၤ ဖိတဂၤအံၤမ့ၢ် တမ့ၢ်လၢယတၢ် ပဒီမါ ပတၢ်သးလီခိၣ်အဃိသတးပန့ၢ်ဘၣ်, မ့ၢ်ဒၣ်လၢတၢ်ဟ့ၣ်သါလၢကစၢ်ယွၤအဃိသတးလီၤ ပန့ၢ်သါဘၣ်လီၤဘၣ်နီၤ. ဒီးဝံသးစူၤ ပှၤလၢအမၤဘျါက့ၤသ့န့ၣ် နၤလီၤ, ယနာ်နၤလီၤ. ဝံသးစူၤဆိၣ်ဂ့ၤမၤစၢၤဘၣ် ဒုးထံၣ်သ့ၣ်ညါဘၣ်ယၤ ပှၤလၢ ကမၤဘျါန့ၢ်ဖိမုၣ်တဂၤ ဒုးနဲၣ်ဖျါဘၣ်န့ၢ်ယၤ, ယဘါယွၤဝံၤတသီခံသီ, အန့ၣ်ခါန့ၣ် ယမၤတၢ်လၢသးနီၣ်ကံ ဘျီယအိၣ်ဘှံးဘၣ်ဃုလါအတီၢ်ပူၤဘီဒုး ဒ့မုၣ်တဂၤန့ၣ် ညီယူၢ်ဒုးတဟဲအိၣ်သကိးလၢယဟံၣ်ဘၣ် လၢသးနီၣ်ကံဘၣ်နီၤ. အဝဲန့ၣ်ဘၣ်သ့ၣ် လၢရူကိစ္စအဃိသတး ဟဲတုၤလၢယဟံၣ် အဝဲန့ၣ်တဲ အနီၢ်ဒီးသးဟဲအိၣ်သကိးယၤဒီး ယတထံၣ်ဘၣ်နဖိဘၣ်ဒီး ယဟဲထံၣ်နဖိဒီး အဝဲဟဲကွၢ်ယဖိဘီဒုး ဖှ့ၣ်နီၢ်ဂိၢ်နဖိတဂၤအိၣ်လီၤ ပံတနံၤဖိလီၤနၤ သၢလါဒီးကဘၣ်ထံၣ်အီၤတကဲမ့ၢ်နတၢ် တလါ ဂၤသိးတလါဖိမးတအိၣ်ဘၣ် အပံတနံၤ ယတဲအဒိဃိာ်ဂၤန့ၣ် ဒ်န့ၣ်တမ့ၢ်ဘၣ်. အဘျီဝဲတဲအနီၢ်လၢ မိုင် 20 ချောင်းခွန့ၣ်မ့ၢ် အဖုအိၣ်တဂၤဒီး အဝဲန့ၣ်ကွၢ်လီၤပှၤဖိသၣ်လီၤဘၣ်နီၤ, လၢပှၤဖိသၣ်လၢဒ်သိး သငဲၢ်နးဘၣ်နီၤ, ယတဲ အ့ ထူစၢ်ပၢ်ဧၢ မၤမၤအီၤ ပကလဲၤအီၤ, ဒီးမ့ၢ်တၢ်လီၤကစၢ်ယွၤအတၢ်ပျဲလီၤနံၤပှၤလီၤအသး, အဝဲဒၣ်ယၤမး ပတဃူလၢတီၢ်ပူၤန့ၣ် အဝဲမ့ၢ်တဟဲန့ၣ် ယၤနာ်က့တမ့ၢ်လၢယလဲၤထံၣ်အီၤဘၣ်, အဝဲအိၣ်လၢစံၣ်သၢမံၤလၢ်န့ၣ် အဝဲဘၣ်ထီၣ်ရူလၢသနီၣ်ကၠံ, ယဲနာ်က့ဘၣ်ထီၣ်ရူလၢသနီၣ်ကၠံစီၤ ပတထံၣ်လီၤဘၣ်ပသးဘၣ်. အဘျီဒု အဝဲတဲယၤဒ်န့ၣ်ဘျီဒု အနီၢ်ယကိးခီနၤလၢမုၢ်ဃုနံၤနီၤ, ယရူပဲအံၤဒီး ယကလဲၤသၢနၤဒီး ယတဲ ယကဟဲ, ဘျီပလဲၤစံၣ်သၢမံၤလၢ်, အဝဲအမိၢ်ပၢ်နာ်က့အဲၣ်ဘၣ်ယၤ, ဒီးအဝဲသ့ၣ်ဟ့ၣ်ယၤတၢ်ဆၢကတီၢ်, ဒီးပလဲၤဘျီ ဘၣ်သ့ၣ်အဖုအတအိၣ်ဂၤဘၣ် လဲၤကွၢ်ထီၣ်ဘၣ်ဂၤဒီး ပိာ်ခီအဖုလၢအဟံၣ်လီၤ. ဒီးအဖုတဂၤ ဟဲက့ၤဘျီဒု အဝဲဟံးဃာ်လီၤ ယဖိမုၣ်အစုဒ်အံၤလီၤ. မ့ၢ်ဝဲဒ်အံၤဘျီဒုတဲဝဲ အ့ၣ် နဖိတဂၤန့ၣ် ကလံၤဒီးဒိၣ်ပသ့ဂၤဘၣ် မူသးနတဟဲပျဲယၤဆိလဲၣ်. ယတဲဖုအိၣ်ပတသ့ၣ်ညါအီၤဘၣ်မး. အဘျီဘျီဒု အဝဲလဲၤလၢဝၤလီၤလၢတၢ်ခးလၢ်ဘျီဒု လဲၤကျီဝဲ သ့ၣ်လၣ်အူဝၤလၣ်အူ ဒ်သိးကဝၤလၢ်စဲ လဲၤကျီဝဲ မၤဝဲဒၣ်သ့ၣ်မ့ၢ်ဒ့ နွံကဝၤဒ်လဲၣ် ခုနစ်စည်းလံ. အဘျီဘျီဒုဟ့ၣ်ယၤ ယဆါကမူၣ်ဖိ, ဘျီဟ့ၣ်လီၤတဲဝဲဒၣ် က့ၤလၢဟံၣ်, ဒီးက့ၤဒုးလူၤထံအီၤတနံၤတဘျီ, ဒီးက့ၤကျဲကျီန့ၢ်အီၤ ယဆါတခါအံၤဘၣ်နီၤ, ဘျီက့ၤမၤဘုဘုဖိလၢကၠၢ်သိၣ်နံၣ်ဖိဘၣ်နီၤ, ဘျီ အန့ၣ်မ့ၢ်ပိဟၣ်မ့ၢ်ကၠီလီၤဧါ, ဘျီက့ၤ အသံသိလီၤမး မၤအီၤခံကဒါ, ဒီးထဲနုာ်လီၤလၢ အန့ၣ် ယဆါကမူၣ်အထံကျါဘၣ်နီၤ, ဒီးယတဲ ကၠီလီၤဃာ်ဒုး အသံသိထဲနုာ်ဘၣ်ဘူးဘၣ်အံၤဒီးဘၣ်ကးလီၤဧါသဲ, ဒီးတမ့ၢ်ဘၣ် မၤထဲနုာ်လီၤသံသိလီၤ. ဒီးယဲဒုးယမၤတဘူး ယတဲယဖိပၢ် မ့ၢ်က့ၤတုၤဒုးပကမၤခဲလၢာ်မး အသံသိဒုးပတတဲနုာ်ဘၣ်, ဘၣ်ဆၣ်အဝဲတတဲပျဲယၤဘၣ် ဟ့ၣ်ဒီးအီဝဲ, ဒီးထဲနုာ်ဝဲဆံးဂၤလၢယတသ့ၣ်ညါဘၣ် အဟ့ၣ်ဒီးအီဝဲဘၣ်တသီ ခံသီ ဘၣ်ယဖိမုၣ်အံၤနီၤ တူၢ်တူၢ်လၢအတၢ်လၢအဆူအအံၣ်ဆဲန့ၣ် အတၢ်တအိၣ်လၢၤဘၣ်ဘၣ်နီၤ, အဘျီအဖဲန့ၣ်အီၤန့ၣ် ဟဲက့ၤအိၣ်ဆူၣ်ထီၣ်က့ၤလၢကစၢ်ခရံာ်အဘျုးအဖှိၣ်လီၤ, ကစၢ်ယွၤအဘျုးအဖှိၣ်လီၤ. အယအဲၣ်ဒိးတဲတၢ်မနုၤလဲၣ်န့ၣ် ပသဲဂီၤန့ၣ် မ့ၢ်ဒၣ်လီၤကစၢ်ဆူတၢ်ဘၣ်တ့ဖိလီၤ. တမ့ၢ်တၢ်လၢအလုၢ်ဘှ့ၣ်ဒိၣ်တၢ်နီတမံၤဘၣ်. ကၠီလီၤဒီးနဟးဖီၣ်တလံပာ်လၢနဟံၣ်န့ၣ်လီၤ, ဟးဃ့ၢ်တလီၤဃ့ၢ်တလီၤန့ၣ် န့ၣ်လီၤ. ဒီးသ့ၣ်လၣ်အူဝၤလၣ်အူနဟးကွၢ်ဃု မ့ၢ်ယွၤဆူတၢ်ဘၣ်တ့ခဲလၢာ်လီၤ. ပှၤကညီတ့တန့ၢ်နီတခါဘၣ်န့ၣ် ကစၢ်ယွၤတ့ထီၣ်န့ၢ်ပှၤလီၤ. တၢ်န့ၣ် ပမ့ၢ်ဃၣ်ကဒါက့ၤဆူလၢကစၢ်ယွၤဆိဆိန့ၣ် ယဖိမုၣ်န့ၣ် လၢတၢ်လၢအမဲာ်ညါလၢအီၣ်ဘၣ်ဝဲ metro ယဲတၢ်မုၢ်ဆဲန့ၣ် တမ့ၢ်လၢအဖီၣ်ဘုဘၣ်ဝဲဘၣ်ဒီး အနီၢ်ကစၢ်တဘၣ်ဒူၣ်ဘၣ်ဃဲၤထံၣ်ဘၣ်. ဒီးယပီၢ်ယၢ်လီၤက့ၤယသးဘၣ်နီၤ, မ့ၢ်ဒၣ်လၢယသန့ၤထီၣ်ယသးလၢပှၤကညီ, ဒီးယသန့ၤထီၣ်ယသးလၢ ကသံၣ်သရၣ်သ့ၣ်တဖၣ်ဘၣ်နီၤ, မ့ၢ်တၢ်လၢယဘၣ်ပလီၢ်က့ၤတၢ်အိၣ်မူ, ဒီးလၢ လီၢ်ခံဂီၢ်မ့ၢ်နီၤ ယက့ၤသန့ၤထီၣ်လၢကစၢ်ယွၤဘၣ်ဒုး ယန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးဖိမုၣ်ဖိအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးခံတီၤပတီၢ်န့ၣ်လၢတၢ်အိၣ်မူကွံာ်တၢ်လဲၤခီဖျိ ယၤန့ၣ် ယဆံးဆံးခါန့ၣ် ယလီၤဘၣ်ကံတစဲးလၢ တၢ်ဖံးတၢ်မၤအဖီခိၣ်ဘၣ်နီၤ, ယအဲၣ်ဒိးသးလီကီတၢ်ဖံးတၢ်မၤစိၤလၢအဂ့ၤမးလီၤ. ပှၤလၢအမၤမ့ၢ်တန့ၢ်စိၤ ယအဲၣ်ဒိးမၤန့ၢ်ဒ်န့ၣ်မ့ၢ်စါ လၢ ယဖျိကၠိလၢ 2006, 2005 ဘၣ်နီၤ, 2005 2006 န့ၣ် ယဖျိဒီးကၠိ ဒီး 10, ဘျီဘၣ်ဒုး 2012 န့ၣ် ယစးထီၣ်မၤတၢ်လၢ KBC, KBC လၢတၢ်အိၣ်ဆူၣ်အိၣ်ချ့ဝဲၤကျိၤ ဘၣ်ဃးဒီး health care project ဘၣ်နီၤ, ယဘၣ်မၤတၢ်လၢဒူသဝီခွံဖျၢၣ်, လၢညါခီယမၤတၢ်လၢပကူဝ့ၢ်သီဘၣ်နီၤ, ဖဲန့ၣ်န့ၣ် ယမၤတၢ်ဖဲန့ၣ် လၢသရၣ်ယစဲရှဲ ယဘၣ်လီၤလၢ ဒူသဝီတၢ်အုၣ်ထီၣ်ပသီထီၣ်ခီပၤ ယမၤတၢ် ဖဲန့ၣ်ဘျီဒူသဝီန့ၣ် ဝဲပသကိးအိၣ်သၢဂၤ, ပသကိးအိၣ်သၢဂၤဘၣ်ဒုး ယဒူသဝီမ့ၢ်တုၤခွံဖျၢၣ်ဒီး အဝဲလဲၤပိာ်စၢၤ, အဝဲဒူသဝီမ့ၢ်တုၤဒီး ယလဲၤပိာ်စၢၤကဒါက့ၤခံ, ဒီးဖဲန့ၣ်အီၤန့ၣ် ပှၤဟ့ၣ်ပှၤလၢ စးထီၣ်ပှၤဟ့ၣ်ပှၤလၢ dollar မး, ပတဲဒီး dollar စါသိး ပပာ်ကဖၢလၢပသးဘၣ်နီၤ, ပသးလီကီက့ၤအီၤလီၤတအိၣ်ဖဲန့ၣ်အခါန့ၣ်, ပမ့ၢ်န့ၢ်ဘၣ် တကလီၤဘျဲၣ်ခံကလီၤစိၤလၢ ပတၢ်န့ၣ်ဖးရၤလံဘၣ်နီၤ, ယဲယသးယန့ၢ်ဘၣ်လံစီၤ ပညါစၢ်မး ပအိၣ်လီၤ 21 နံၣ် ပန့ၢ်ဘၣ်တၢ်ဖံးတၢ်မၤလၢဒိၣ်စိၤ ပတအဲၣ်ဒိးဆိတ့ၢ်ကွံာ်အီၤဘၣ်နီၤ, ဘၣ်ဆၣ်သနာ်က့ ကစၢ်ယွၤမၤတၢ်လီၤလးလၢယတၢ်အိၣ်မူအါကံညါလၢဘၣ်ဃးဒီးတၢ်ဖံးတၢ်မၤန့ၣ်, ယန့ၢ်ဘၣ်ဖဲန့ၣ်ဘၣ်ဒီး ယမၤတၢ်ဖဲန့ၣ် ဘၣ်ဆၣ် ဟဲတြီတ့ၢ်ဃာ်ယသးလၢ တၢ်အိၣ်ဆူၣ်အိၣ်ချ့ဂၤဒီး ယဲန့ၣ် ယအိၣ်ဖျဲၣ်က့ၤသး asthma န့ၣ် အိၣ်ဘၣ်စၢၤနံၤဧါ တၢ်စူၢ်ခါနာ်က့နဘၣ်လဲၤလီၤ, တၢ်အိၣ်ခါနာ်က့နဘၣ်လဲၤလီၤ, ဘၣ်ဃးဒီးတၢ်ဖံးတၢ်မၤန့ၣ် အဝဲဟ့ၣ်နၤကျိၣ်စ့အါအါလံၤလံၤ အဝဲမၢနၤလံၤလံၤလီၤ, နဘၣ်လဲၤလီၤ တၢ်ဖံးတၢ်မၤအါဘၣ်နီၤ, ယသကိးအသဝီမ့ၢ်တုၤဒီး ယလဲၤပိာ်စၢၤခံ, အဝဲယသဝီမ့ၢ်တုၤဒီး သဝီန့ၣ် အဝဲတၢ်အဖျၢၣ် 10 ဘျဲၣ် ယဲတၢ်ခွံဖျၢၣ်စီၤ တလါတလါန့ၣ် လၢဟံၣ်န့ၣ် ယဟဲက့ၤတုၤလီၤ 4 သီ 5 သီလီၤ အါတက့ၢ် ပမံဘၣ်အါလၢသဝီအါဘၣ်နီၤ, ယမၤမၤဘၣ်ဒုး ယမံတၢ်စူၢ် လၢတၢ်ကိၢ်ခါဒုးအဒွးတအိၣ်ဘၣ်, လၢတၢ်စူၢ်ခါဒီးတၢ်ဂိၢ်ခါန့ၣ် ယသးန့ၣ်အံၣ်ထီၣ်လီၤဒုး ယပျိာ်တဘ့ၣ်မး ယဘၣ်ဟဲက့ၤကျါယသးဒီးထံချီမြဲမြဲလီၤ, ဒီးယဆိကမိၣ်တဘၣ်အီၤဘၣ် ဒီးတၢ်ဖံးတၢ်မၤတခါအံၤဒီး တၢ်လၢ မုၢ်ဘၣ်ယၤလံမး လၢတစိၤသးဒုးယကမၤ, တုၤလၢယဖျီယသး တုၤလၢယဖိယလံၤအိၣ် ယကမၤလီၤတၢ်မၤတခါအံၤလီၤ ယတိာ်ပာ်ဒ်န့ၣ်, တမ့ၢ်ဂၤဘၣ်, ယဘၣ်, ယမိၢ်တဲတန့ၢ်ဘၣ် တၢ်အံၤမး နကသံလီၤ နမၤအံၤဒီးနကသံဘၣ်ဖု, ဒီးယဘၣ်ပာ်တ့ၢ်ကွံာ်ဂၤ တလါခံလါ, ယအိၣ်တသ့ဂၤဘၣ် အဘျီ ယလဲၤမၤ volunteer လၢ ILBC ဘၣ်နီၤ ယလဲၤမၤဖဲန့ၣ်, ဘၣ်ဒီး ယတီၢ်ထီၣ်ဂၤလံာ်တဘ့ၣ်ဂၤလၢ ဖးအၣ် ကံၣ်န့ၣ် ယကမၤတၢ်လၢဖဲန့ၣ်ဘၣ်နီၤ, အစိုးရ တၢ်ဖံးတၢ်မၤပူၤ, ဖဲန့ၣ်ယဆှီဃာ်ဘၣ်ဒီး လၢတၢ်အိၣ်မူပူၤ ယမ့ၢ်မၤတၢ်မး ယဘၣ်မၤ multiple choice ကိးဘျီဒဲးလီၤ. တၢ်မၤခံခါခံခါခံခါဟဲ ယှဉ်တွဲန့ၢ်တဘျီဃီလီၤဘၣ်နီၤ. အဘျီဘၣ်ဒုး ယမၤတၢ်ဖဲန့ၣ်ဘၣ်ဒုး ယလံာ်အီၤန့ၣ်လၢ ပြည်နယ်ရုံး န့ၣ်တဲ interview နတၢ်လီၢ်လံ နဘၣ် writing ဘၣ်နတၢ်န့ၣ်လံဘၣ်နီၤ နဘၣ်လူတွေ့စစ်ဆေးရမှာလီၤ. ယလံာ်ဟဲလီၤဆိလၢဘၣ်ဃီ လၢဖးအၣ် ပြည်နယ်ရုံး ဆိ, ဘျီဖဲတၢ်ဖီလာ်အီၤန့ၣ်တဲယၤလၢ လၢ ILBC အီၤန့ၣ် ပှၤကတဲ ပှၤကကိးယၤလၢ permanent လီၤမး, သရၣ်မုၣ်အီၤန့ၣ် ကိးဖှိၣ်ရိဖှိၣ်ဝဲ ပှၤဆှၢသရၣ်မုၣ်ဆှၢဘီဒုး ပကခးဝဲလီၤ. ဘျီယဘၣ်တဲထီၣ်သရၣ်မုၣ်, သရၣ်မုၣ်ကၠိခိၣ် ပသ့ၣ်ဆၢအရီ ယသးပ့ၤနီၣ် ယသ့ၣ်ညါလီၤသရၣ်မုၣ်အရီတီ, ပကၠိခိၣ်သရၣ်မုၣ်, ဒီးအဝဲတဲယၤ ဖိမုၣ်ဧၢ, စးထီၣ်လၢခဲမုၢ်ဆ့ၣ်န့ၣ်ဒုး နဘၣ်ဟဲမၤတၢ်လီၤဘၣ်နီၤ, ပထဲနုာ်နၤလၢ permanent လံ. ယတဲ သရၣ်မုၣ်ဧၢ ယစံးဘျုးဘၣ်နၤဒိၣ်နီၢ်မး ဖဲယတၢ်မၤတအိၣ်အခါ နကိးဃာ်ယၤဘၣ်နီၤ, ဘၣ်ဆၣ်ခဲအံၤ ဝံသးစူၤနအိၣ်ခီယၤကသ့ဧါ, ယဲန့ၣ် ဟိနာ်လည်းမလွတ်ချင် ဒီနာ်လည်းမလွတ်ချင် ငါနှစ်ကောင်ဖမ်းထားချင်တယ်. အဘျီဘီဒုး အိၣ်ခီယၤမ့ၢ်ကိမး ယကလဲၤဖံးကွၢ်လၢန့ၣ် မ့ၢ်တပာ်မး ယကဟဲက့ၤမၤနတၢ်မး ယမၤဒ်န့ၣ် ယမၤသရၣ်မုၣ်ဒ်န့ၣ်ဘၣ်နီၤ. အဘျီဘီဒုး သရၣ်မုၣ်တဲန့ၣ်မး လဲၤစၢ်အီၤ, ဒီးလၢန့ၣ်အီၤန့ၣ် ပဒိၣ်တၢ်မၤစီၤသမီးအတွက် အာမခံချက်ရှိတယ်လေ. တၢ်တခါန့ၣ်မး အာမခံချက်ရှိတယ်လေ န့ၣ် ဆွဲတံၢ်ဃာ်လၢယသးပူၤညါပူၤ ပဒိၣ်တၢ်မၤန့ၣ် ဒ်သိးပသ့ၣ်ညါညီနုၢ်အသိးလီၤ. ပမ့ၢ်မၤတၢ်န့ၣ် အိၣ်လီၤ ယတသ့ၣ်ညါလီၤတံၢ် 2 နံၣ်ညါ 3 နံၣ်ညါလီၤနီၤ. ပမ့ၢ်မၤတၢ် ပပင်စင်န့ၣ် တုၤလၢပဖိ ပလံၤန့ၣ် အီၣ်ဘၣ်ဝဲ ပမ့ၢ်သံတုၤဒၣ်လဲာ်န့ၣ်ဘၣ်နီၤ. တၢ်တခါန့ၣ် အာမခံချက် န့ၣ် ဟဲဝးနုာ်လၢယအိၣ် ဘၣ်ဆၣ် ဒီအလုပ်လုပ်ရင် ငါ့ဘဝအာမခံချက်ရှိပြီဆိုတဲ့စိတ်က ကျွန်မရှိမှာရှိလာတယ်ပေါ့နော်. အဲဒါနဲ့ ယလဲၤလၢ ပြည်နယ်ရုံး ယလဲၤဖံးလူတွေ့ ယလဲၤဖံးလူတွေ့ဘီဒုး ဒီးပဖးဘၣ်စဲးလံာ်လီၤန့ၣ် ပဖးဘၣ်စဲးလံာ်ဘီဒုး ကသူပှၤလၢလံာ်လီၤန့ၣ် ပလဲၤဖံးဘီဒုး အန့ၣ်ဂၤ ပြည်နယ်ဝန်ကြီး န့ၣ်မ့ၢ် ပသရၣ် Christopher ဘၣ်နီၤ. ဘျီ ပြည်နယ်ဝန်ကြီး ယဲအိၣ်အါကံညါ တရံးဃာ်ဝဲဖဲန့ၣ် အဂၤ 10 ဘျဲၣ် အဝဲသုပှၤယၤ တခါဝံၤတခါ နလဲၤမၤတၢ်ကဲဧါ သံတောင်ကြီး န့ၣ် နမ့ၢ်လီၤဘၣ်ဖုန့ၣ် တၢ်ခုၣ်တၢ်ဂၢၢ် ဒီးနဘၣ်လဲၤလၢ ရေသွန်ကြီး တၢ်မနုၤယဲန့ၣ် ကျဲကီ ယကမၤလီၤ ယတဲယကမၤလီၤ. ဘျီအဝဲသ့ၣ်ခွံဂၤန့ၣ် ဟံးဝဲ question တဂၤတခါ ဘျီတုၤလီၤလၢ ပညာရေးမှူးဝန်ကြီး ခါမး ယသးဘၣ်တံာ်တာ်ရၣ်လီၤ. အဝဲတဲယၤလၢ သမီး သီချင်းတစ်ပုဒ်ဆိုမှပဲ comment ပေးနိုင်မယ်နော်. သီချင်းတစ်ပုဒ် ယတဲသီချင်းတစ်ပုဒ်ခါ တၢ်မနုၤလဲၣ် ယသးကိညါ ယသးဘၣ်တံာ်တာ်ဒီး ကၠီလၢနၤတဲတဲ အဘျီတဲ မရဘူး ဆိုရမှာပဲ. ယတဲ ဝန်ကြီး မး ယတဲ ယသးဝံၣ်တဘၣ် ဝန်ကြီး န့ၣ် ပှၤကညီမး ယတဲ ယသးဝံၣ်တဘၣ်ဘၣ်. အန့ၣ်ဂၤညီနုၢ်မး လၢပသးကိၢ်အီၤဆၢကတီၢ်ခါမး ညီနုၢ်န့ၣ် အန့ၣ် Four Gospel အသးသးဝံၣ်ရှဲအိၣ်ဘၣ်ဆၣ်မး ယသးပ့ၤနီၣ် သုညဖြစ်ဖြစ် သုံးတော့ခံနိုင် အန့ၣ် ယသးပ့ၤနီၣ် ယသးပ့ၤနီၣ်ခဲလၢာ်ဝဲ ယသ့ၣ်နီၣ်ထီၣ်လၢအန့ၣ်တခါလီၤ တၢ်မနုၤလဲၣ် ယမိၢ်သိယၤ ယတကနၣ်ဘၣ်, ယပၢ်သိယၤ လီၤဆူခီခါလါ, အဘျီယအိၣ်ကတီၢ်ဂၤ အဝဲကနၣ်ကနၣ်, တနၢ်ရူတနၢ်ပၢၢ်တၢ်နီတမံၤဘၣ် ကနၣ်ကနၣ်, ဆက်ဆိုလေ မရတော့ဘူး ဒီနားမှာပဲ ရပ်လိုက်တော့, အဘျီအဝဲဟ့ၣ်ယၤ comment တတဲယၤတၢ်နီတမံၤဘၣ်နီၤ, အဘျီဒုး တၢ်အံၤမ့ၢ် ယလဲၤခီဖျိဖဲန့ၣ်ဘၣ်ဒုး တဲဝဲ အဝဲသူကွၢ်ယၤတခါလီၤ, နဲနဟံးဃာ်ဒီးလီၤ ခဲအံၤန့ၣ် နဘၣ်မၤလၢ အုပ်ချုပ်ရေးပိုင်း ပေါ့နော်, မ့ၢ်နကမၤစၢၤယၤဒ်လဲၣ် လၢဘၣ်ဃးဒီးရူတ့န့ၣ် နမ့ၢ်လဲၤဖဲန့ၣ်ဒုး နညါဒုးကမ့ၢ်ဒၣ်အစှၤကတၢၢ်လီၤ ပေါ့နော်, ဘၣ်ဆၣ်နဘၣ်ကဲခိၣ်နၢ်ဖဲန့ၣ်တဂၤလီၤ. အဘျီယတဲ န့ၣ်မ့ၢ်သရၣ် ဒ်လဲၣ်ဒ်လဲၣ်ဂ့ၤလၢ ယဲယမ့ၢ်ဟံးလီၤဒီး justice အိၣ် ပေါ့နော်, တၢ်လၢတၢ်တဂ့ၤ တမူတဘၣ်ဆၢဒုး ယကမၤဘျၢကွံာ်လၢတၢ်သိၣ်တၢ်သီလၢယသိၣ်လိဘၣ်စၢၤတၢ်ဆၢ ပေါ့နော်, ပမ့ၢ်တဲလၢအဖုၣ်န့ၣ် ယန့ၢ်ဘၣ်တၢ်ဖံးတၢ်မၤဖဲန့ၣ်, ဘျီယလဲၤလီၤဘၣ်လၢ သံတောင်ကြီး ဘျီဒုး ပှၤတဲ ပညာလည်းစုံ ကျင့်ရာလည်းစုံ, ယတၢ်န့ၣ် 2015 တလါဘၣ်န့ၣ် ယန့ၢ်ဘၣ်တၢ်မၤ, 2015 5 လါဘၣ်န့ၣ် ယဖျီယသး, ဘျီဒုးဖဲန့ၣ်တၢ်ဘၢၣ်စၢၤဘၣ်ကွၢ်ဆၢၣ်မဲာ် တၢ်ဖံးတၢ်မၤလၢ ယသးလီကီဒုးယသးလီကီ, ဘၣ်ဆၣ် ယွၤတၢ်ဃုထၢန့ၢ်ယၤန့ၣ် ယတသ့ၣ်ညါဘၣ် ပေါ့နော်, ဘျီယလဲၤမၤတၢ်ဖဲန့ၣ် ဖဲန့ၣ်ယဖိမုၣ်န့ၣ်ဘီဒုး ဒ်သိးမုၢ်ကယတၢ်လဲၤခီဖျိဖိမုၣ်လၢ ယအုၣ်ယသးလၢဖိမုၣ် ဒ်တၢ်ဆူးတၢ်ဆါ အဝဲန့ၣ်အဘၢၣ်စၢၤဖဲန့ၣ်မ့ၢ် ဆိးက့ဆါက့န့ၢ်ယၤလၢ အဘျီတဖၣ်အဘျီလီၤ. ယဘၣ်စံးဘျုးကစၢ်ယွၤ ယဘၣ်စံးဘျုးသရၣ်သမါသ့ၣ်တဖၣ် အါဂီၢ်အဒိၣ်အါန့ၣ် ပသရၣ်ဒိၣ်အဲၣ်လီၤလၢ်လီၤ. ယဲယဖိမ့ၢ်အိၣ်တဆူၣ်တခါခါစိၤ ယဆဲးကျၢလီၤသရၣ်န့ၣ် အနံၣ်ခါ ယသ့ၣ်နီၣ်ထီၣ်အအိၣ်လၢကီၢ်အမဲရကၤ ကီၢ်အီစထြ့လယါ လဲၤတုၤဘီယတဲသရၣ်ဧၢ ယဖိတၢ်မ့ၢ်အိၣ်တစူၢ်တချ့ဖးနၤ ယဃီၣ်သံယဲၢ်သံလီၤ. အဘျီသရၣ်န့ၣ် သ့ၣ်နီၣ်ယၤလၢတၢ်ထုကဖၣ်လၢတၢ်ယီၢ် နနာ်ကစၢ်ယွၤ ယတဲယနာ်လီၤကစၢ်ယွၤ သ့ၣ်နီၣ်ယၤလၢတၢ်ထုကဖၣ် နမ့ၢ်ဘါန့ၢ်တၢ်န့ၣ် ပူၤလီၤယတဲ. အဘျီဒုးသရၣ်န့ၣ် သ့ၣ်နီၣ်ယၤလၢတၢ်ထုကဖၣ် ယမံဆဲးကျၢသရၣ် ကိးဘျီဒဲးန့ၣ် သရၣ်ဒိၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ ပတၢ်အိၣ်ဖှိၣ်သရၣ်သမါ ဒီးတၢ်အိၣ်ဖှိၣ်ဖိခိၣ်နၢ်သ့ၣ်တဖၣ် တမၤနီၣ်သးနီတဘျီဘၣ် သ့ၣ်နီၣ်ပှၤလၢတၢ်ထုကဖၣ် ဒီးပပူၤဖျဲးလၢတၢ်အၢတၢ်သီကိးဘျီဒဲးလီၤ. အဃိသတးပစံးဘျုးဘၣ် ပသရၣ်ဒိၣ်ဝဲလီၤလး ဒီးတၢ်အိၣ်ဖှိၣ်ဖိကိးဒံးနီၢ်ဂၤဒဲးဒီးသရၣ်သမါသ့ၣ်တဖၣ်န့ၣ်လီၤ. ဒီးအပူၤကတၢၢ်န့ၣ် ယဖံးတၢ်မၤတၢ်န့ၣ် တၢ်ခူၣ် လၢညီနုၢ်ဒုးပအိၣ်ဖဲအံၤတစီနီၤ ပလဲၤအိၣ်လၢန့ၣ် တၢ်ဂိၢ်ခါန့ၣ်မး အဝဲဖဲအံၤဒီးဖဲန့ၣ် နတထံၣ်ဘၣ်နသးဘၣ် နမ့ၢ်သးလဲၤတၢ်မး နဘၣ်ထိတၢ်မံ ညီနုၢ်ဒုးယဆိကမိၣ်သးနၢ်ယံပှၤဝ့ၢ်ပူၤဒုးပှၤကသ့ၣ်ညါ လၢလါ December လၢတၢ်ဂိၢ်ခါနအိၣ်ပျီ တၢ်ကိၢ်ခါနအိၣ်ပျီ လၢတၢ်စူၢ်ခါတမုာ်ဘၣ်တခါ နမ့ၢ်ပာ်လီၤနခီၣ်ဒ့လီၤန့ၣ် နခီၣ်ဒ့န့ၣ် ဘၣ်ကၠီၣ်အိၣ်ဘၣ်ကၠီၣ်ဝံသးလီၤဘၣ်နီၤ ယကလဲၤကိးယဖိနာ်က့တမ့ၢ်လၢအညီဘၣ်. အဘျီတၢ်ကီတၢ်ခဲန့ၣ် ဟဲဘၣ်ဒီးန့ၣ် တခါတခါလံဖဲန့ၣ် စးထီၣ်ဖဲန့ၣ်န့ၣ် ယလဲၤမၤဒီး ဘၣ်ဃးလၢယဖိတၢ်ဆူးတၢ်ဆါအဃိသတး နီၣ်နီၣ်ဘၣ်လၢယတၢ်အိၣ်မူပူၤဘၣ်နီၤ. အဘျီဖဲန့ၣ် ဘျီယတီၢ်ဒီးလံ ယအိၣ်ဖဲအံၤတသ့လၢၤဘၣ်. ယကပျီဘၣ်ယဖိအိၣ်တစိၢ်တချ့ဘၣ်ခဲခဲအံၤလီၤဘၣ်နီၤ. ဘျီယလဲၤက့ၤတၢ်န့ၣ် ကီလၢယဂီၢ်ဘၣ်မနုၤလဲၣ်သိး ယဖိဆံးဒံးအဃိသတး 6 လါပှဲၤဘၣ်ဒုးယက့ၤထီၣ်ဘၣ်ဒုး ယကဟဲက့ၤလီၤလီၤ. သနာ်က့န့ၣ် အါတက့ၢ်ပှၤညီနုၢ်လဲၤအိၣ်လီၤဒ်သိး trip ပုံစံလီၤမးနီၤ. ယဲန့ၣ်ယလဲၤ ဂီၤခီ 8 နၣ်ရံၣ်တခီစ့ၢ် ယလဲၤထီၣ်လံ. အနၣ်ရံၣ်ဆံယလဲၤထီၣ်ရူ ဟါခီ 4 နၣ်ရံၣ် ယဟဲက့ၤ ပိာ်မုၣ်ဖိတဂၤလီၤ ယဟဲက့ၤ ယမ့ၢ်က့ၤဆိကမိၣ်ကွၢ် လၢတၢ်ဒီနံၤအကျၢၤပူၤ တၢ်ဘျၣ်နာ်က့ တမျၢ်တၢ်ယဲနာ်က့အိၣ်လီၤ. ဘၣ်ဆၣ်ယဆိကမိၣ်မး ကစၢ်ယွၤမ့ၢ်တဒီတဒၢကွံာ်ယၤမး ဖဲန့ၣ်ပှၤမ့ၢ်မၤသံယၤနာ်က့ တမ့ၢ်လၢယဖိဃီဖိဒူၣ်ဖိထၢဖိသ့ၣ်ညါဘၣ်. ယသံဖဲန့ၣ်တဘျီဃီလီၤ. ဘၣ်ဆၣ် ကစၢ်ယွၤဘိၣ်ဘံဃာ်ယၤလၢတၢ်အံၤ ယလဲၤက့ၤ ယလဲၤက့ၤန့ၢ်ယၤ တနွံန့ၣ်သၢဘျီ ယခိၣ်ယနၢ်ဟ့ၣ်ယၤတၢ်ခွဲးတၢ်ယာ်သၢဘျီလီၤ. ခံသီဒု အိၣ်လၢဟံၣ် နဖိဆံးအဃိသတးအိၣ်လၢဟံၣ်ဘၣ်နီၤ. ဘၣ်ဆၣ် အဆင်တပြေန့ၢ်ယၤဘၣ်. ယဟဲက့ၤဘီဒု ယဖိန့ၣ် ဆိးက့ဆါက့ညါကိးဘျီကိးဘျီ ယတီၢ်ဒီးလံာ်လၢ ပြည်နယ်ရုံး ဘျီ ပြည်နယ်ဦးစီးမှူး ဟ့ၣ်ယၤတၢ်ခွဲးတၢ်ယာ်ဘျီ ယဟဲက့ၤပျီဂၤလၢ အုပ်တွင်းတိုင်းရုံးမးနီၤ. အုပ်တွင်းတိုင်းရုံးဘီဒု ယတၢ်လဲၤနီၣ်ဂၤသးလၢခိၣ်နၢ်ဂၤဒီး အဆင်တပြေဘၣ်န့ၢ်ယၤဘၣ်မးနီၤ. ဒ်သိး ပှၤကညီန့ၣ် ဒူဒီဖျၢၣ်န့ၣ် ပှၤကညီအိၣ်လီၤ ယၤတဂၤလီၤ. တဲယၤမျိုးမျိုးလီၤ ယၤအံၤမး ယကီၢ်သူၣ်ယကီၢ်သးတကဲလၢၤဘၣ်. ဘျီယဟဲက့ၤတဲယဖိပၢ် အလါ ယလဲၤရူတမုာ်ဘၣ်ယဲ ယခီၣ်ဃၢတၢ်ဃၢ ယမ့ၢ်သးလဲၤရူပှၤဒ်သိးပှၤခးဃာ်ယၤဒ်သိးတၢ်ကွ့လီၤ. ယလဲၤတမုာ်လၢၤဘၣ် ထံစၢ်ဘၣ်ဧၢ, ဒုးအူစံမူဧါ တၢ်မနုၤဧါ ယတသးလီကီတၢ်နီတမံၤလၢၤဘၣ်. လၢညါခီန့ၣ် 26 နံၣ်, လၢ 26 နံၣ်တီၢ်ပူၤပန့ၢ်ဘၣ် ဒုးအူစံစိၤ ပှၤတဲဒ်သိး ရာထူးကြီး တၢ်တဲပှၤမျိုးမျိုးလီၤ. 26 နှစ်ပဲ ရှိသေးတယ် ဒုးအူစံမူနဲ့ ရာထူးရတယ် ဘာအတွေ့အကြုံမှလည်း ရှိမှာမဟုတ် ဘာပညာအရည်အချင်းမှလည်း ရှိမှာမဟုတ် ဆွဲခေါ်ဖို့ကျတော့ ကျမတို့ကို ခွန်အားမပေးဘူးနော် အိၣ်လီၤ press ပှၤလီၤ ဖိတာပဲ ရှိတယ်ဆို ယသးန့ၣ်ဘၣ်တံာ်တာ်န့ၢ်ယၤအါကံလီၤ. ဒီးတၢ်မနုၤအီၤလဲၣ် ယဲန့ၣ်ယဆိကမိၣ်လၢ ယကဟံးလီၤတၢ်တခါအံၤဒုး ယကဟံးတၢ်န့ၣ်လီၤ. ယဖိမုၣ်မ့ၢ်အဖိဖိတဖၣ်ကန့ၢ်ဘၣ်ပ့ၤစ့ၢ်ကီးနီၤ. အာမခံချက် ဒီတစ်ခု ကျမက ဆုပ်ကိုင်ထားတယ် ဒါပေမဲ့ တၢ်ကီတၢ်ခဲန့ၣ် ဟဲစိာ်သနံးယၤတခါဝံၤတခါ မ့ၢ်တၢ်မနုၤလဲၣ်တီတဘၣ်ဘၣ်. ယတဲလီၢ်ခံကတၢၢ်ဘၣ် ယမ့ၢ်တဲလၢအဖုၣ်န့ၣ် ယထွါဒီးတၢ်မၤ, ယထွါဒီးတၢ်မၤဘီဒု တဲတၢ်စးဘီနီၤ ယဘၣ်ကွၢ် ယတဲလၢတီၢ်ပူၤန့ၣ် ယအီၣ်မ့ၤတဘဲဘၣ်. ဘာဖြစ်လို့လဲဆို ကိုယ်အရမ်းလိုချင်ခဲ့တဲ့အရာ အရမ်း ဒီအရာကို ကြိုးစားခဲ့ရတယ် ရိုးရိုးဘွဲ့နဲ့လည်း ဒုးအူစံမူ တန်းမရဘူးပေါ့နော် ပဘၣ်ဟံးဘၣ်ဘွဲ့တခါခံခါမံၤမး ပန့ၢ်ဘၣ်စီ ယတဲယဖိဘၣ် အါ ယမၤတၢ်တဂၤဂၤတမုာ်လၢၤဘၣ်ကွၢ်, တခါဒီးယဘၣ်ထွါဒီး ခံခါခါဒီးယဘၣ်ထွါဒီး ကစၢ်ယွၤအတၢ်တိာ်အိၣ်ဒီးယၤတၢ်မနုၤလဲၣ် ယဘၣ်မၤတၢ်မနုၤလဲၣ် ယတဲအီၤ. အဘျီဃ့တၢ်လၢကစၢ်ယွၤအအိၣ်ဒီး okay အဘီဒုယက့ၤ ယၤန့ၣ်မ့ၢ် ဒ်သိးမုၢ်ကဲတဲလီၤ ယမါအူန့ၣ်လဲၣ်လၢယတၢ်ကူၣ်တၢ်ဆးမ့ၢ်လၢာ်မးလီၤမ့ၢ်နီၤ. အဘျီယက့ၤသ့ၣ်နီၣ်က့ၤကစၢ်ယွၤ ယက့ၤဃ့ကဒါက့ၤကစၢ်ယွၤ လၢတၢ်ထုကဖၣ် ကစၢ်ယွၤဧၢ, တၢ်လၢအကြၢးဒီးယတၢ်အိၣ်မူ, တၢ်လၢအကြၢးဒီးဒူၣ်ဖိထၢဖိ တၢ်ဖံးတၢ်မၤလၢအကြၢးဒီးယၤန့ၣ် မ်နကဃုထၢက့ၤန့ၢ်ယၤတက့ၢ်. ဘျီဖဲန့ၣ်နာ်က့ multiple choice ကလီၤ ဟဲခံခါ, တခါအံၤန့ၣ် Justice Center လၢဘၣ်ဃးဒီးပီၢ်ရီရူဘၣ်နီၤ အဝဲန့ၣ် NGO ဘၣ်နီၤ အဝဲ donation ဟဲလၢထံဂၤကီၢ်ဂၤ အဘျီအဝဲလိၣ်ဘၣ်ဒ်သိး executive စးလံဘၣ်နီၤ ပှၤလၢပဖီလာ်န့ၣ် ပှၤကပာ်န့ၢ်ပှၤယဲၢ်ဂၤ, ယိယိ lawyer ပှၤကပာ်န့ၢ်ပှၤယဲၢ်ဂၤဘၣ်နီၤ အဝဲဘၣ်ဘၣ်အိၣ်လၢတၢ်ဖီခိၣ် ဘၣ်ဘၣ်က့ၤစံးဆ့န့ၢ်အတၢ် ဘျီ ပှၤလၢ ယ MD န့ၣ်မ့ၢ်ဒၣ်ယသကိးလီၤ အဝဲကိးယၤဘၣ်ဒု ယလဲၤတီၣ်ထီၣ်ဂၤယ form မ့ၢ်နီၤ ယ form ဝံၤဘျီလီၢ်ခံတခါန့ၣ် လၢအကဘ့ၣ်မုၢ်ကၠိကၠိ, အကဘ့ၣ်မုၢ်ကၠိကၠိန့ၣ် ယလဲၤသိၣ်လိဂၤန့ၣ် ဖိသၣ်ဆဲအိၣ်လီၤသၢနံၣ်ဘျဲၣ်ဘျဲၣ်, ယတၢ်မၤအီၤန့ၣ် ယမ့ၢ်တဲန့ၣ် လၢညါခီန့ၣ် ယဘၣ်ဘၣ်ဒီးလၢပဒိၣ်ပပှၢ်ဆဲ ခိၣ်နၢ်ဆဲ, ခဲအံၤန့ၣ် ယဘၣ်မၤတၢ်လၢဖိဒံဖိသၣ်, ယသးဒိၣ်ကတံာ်ဒိၣ်ကတံာ်, ယသးန့ၣ် ဒီးကစၢ်ယွၤဧၢ, ယမၤတၢ်လၢတၢ်ဖီခိၣ်, နပာ်ယၤပသ့လၢဖိဒံဖိသၣ်အသိးကျါ မ့ၢ်တၢ်မနုၤအီၤလဲၣ်, ဘၣ်ဆၣ်သနာ်က့ ယဘါယွၤဝံၤလံမး, ယဘါယွၤဝံၤလံ, မ့ၢ်ဒၣ်ကစၢ်ယွၤကဃုထဲန့ၢ်ယတၢ်တခါလီၤ, ဟဲခံခါဘၣ်နီၤ. ဒီးကစၢ် ယဃ့ဘါထုကဖၣ်တၢ်ဒ်အံၤ, ယဲန့ၣ် ယယွ့ဒၣ်ဒီးကစၢ် ယယွ့တသ့လၢၤဘၣ်, အဘျီဘျီဒုး ကစၢ်ယွၤဧၢ, အခဲအံၤဒုး ခံခါစလၢာ်လံ, ခဲအံၤနာ်က့ခံခါလံ, ယဘၣ်မၤဒ်လဲၣ်, ပှၤလၢဟဲတဲယၤတၢ်မၤလၢအဆိကတၢၢ်, နဘၣ်မၤလီၤ, နဘၣ်ဟဲလီၤန့ၣ်, ယကမၤတၢ်တခါန့ၣ် အဘျီဘျီဒုးဘၣ်တသ့သ့ကဘၣ်လၢမုၢ်ဃုနံၤ, လၢန့ၣ်အီၤန့ၣ် ယလဲၤမၤ volunteer လၢအကဘ့ၣ်န့ၣ်, အကဘ့ၣ်အီၤဆိုတော့ တမ့ၢ်လၢ permanent ဒံးဘၣ်ခါန့ၣ်ဂၤန့ၣ်, ယလဲၤမၤလီၤ volunteer လီၤ. အဘျီဘျီဒုးသရၣ်မုၣ်ကၠိခိၣ်သစ့ၣ်န့ၣ်, အဝဲ ကဘၣ်လၢမုၢ်ဃုနံၤတဲ, ဆရာမ, ဖြစ်နိုင်မယ်ဆို ကျမတို့ကျောင်းမှာလေ permanent အနေနဲ့ ဝင်လို့ရမလားပေါ့နော်, Monday to Friday ပေါ့နော်. ယတဲ, ဟုတ်ကဲ့ ရပါတယ်. လၢန့ၣ် ယမနာ်က့ၤကဒါ ယဘါထုကဖၣ်တၢ်ဝံၤလံန့ၣ်, ယသးလီၤကီန့ၣ် သးလီၤကီလံ Justice Center ခီဘၣ်, အဝဲဟ့ၣ်ပှၤ 800 ညါပေါ့နော်, dollar 800 ညါဆိုတော့, တဲတၢ်မနုၤအီၤလဲၣ်, ကစၢ်ယွၤဃုထၢယၤလၢဖဲလဲၣ်တခါလဲၣ်, ဒ်လဲၣ်စါမ့ၢ်လဲၣ် ယနၢ်တပၢၢ်ဒံးဘၣ်. အဘျီဒုးယမၤတၢ်ဖဲန့ၣ် ယက့ၤမၤတၢ်ဖဲန့ၣ်ဘၣ်ဒီး ယသကိးန့ၣ်ဆဲးယၤလၢမုၢ်ဟါထီၣ်, လၢန့ၣ်တခါန့ၣ် တဲယၤလၢမုၢ်ယဲၢ်နံၤ, မုၢ်ဃုနံၤ, လၢန့ၣ်တခါန့ၣ် ဆဲးယၤလၢမုၢ်ဟါထီၣ်, တၢ်တခါဒုး ကမ့ၢ်ယတၢ်ဃုထၢ, ကစၢ်ယွၤဃုထၢန့ၢ်ယၤလၢအကဘ့ၣ်လီၤဘၣ်နီၤ, ယမၤတၢ်လၢအကဘ့ၣ် တုၤမုၢ်ဆါတနံၤအံၤ, တယံာ်တမီၢ်ဘၣ်, ယမၤတၢ်လၢအကဘ့ၣ်ကဘၣ်တနံၤဘျဲၣ်ဘျဲၣ်ခံနံၤဘၣ်ဒီး COVID, COVID ဝံၤဘၣ်ဒီးမၤဂၤလၢ တၢ်အိၣ်သးခဲအံၤစါမ့ၢ်မး, ယဆိကမိၣ် ယဲယသးကဒံကဒါသ့, ယသးကဝီၤဒၣ်သ့အဃိသတး ကစၢ်ယွၤန့ၣ် သုကျၢၤန့ၢ်ယၤလၢ 2019 ကတည်းကဘၣ်နီၤ, ဘၣ်မနုၤအဃိသတးလဲၣ်န့ၣ် ဝဲပတသ့ၣ်ညါတဘျီဃီဘၣ်, အဝဲထုးထီၣ်ယၤလၢ ဒူအူစံ ပာ်ယၤလၢတၢ်ဖံးတၢ်မၤလၢ ဘူးဒီးယဟံၣ်ဖိဃီဖိ ဒူၣ်ဖိထၢဖိအကပၤ, ယဖိမုၣ်ဖိ, စးထီၣ်လၢယထွဲဒီးဒူအူစံန့ၣ် ယဖိမုၣ်ဖိန့ၣ် ဆိးက့ဆါက့ဘၣ်ဆၣ်သနာ်က့ ပတဲဒ်လဲၣ် အိၣ်ဘၣ်လၢမိၢ်ကပၤ, ဒီးယဖိပၢ်နာ်က့မး အဝဲ ပကတဲဒ်လဲၣ် လဲၤဖံးလဲၤမၤဘၣ်တၢ်ဂ့ၤဘၣ်ဘၣ်, မ့တမ့ၢ်လၢယမၤတၢ်လၢဒူအူစံခါ, ယဖိပၢ်နာ်က့ဘၣ်လဲၤသဲယၤ, ယမိၢ်နာ်က့ဘၣ်လဲၤသဲယၤ, ဂၤဒ်သိးပထီၣ်ဘၣ်ရူဟံၣ်ဒီပျဲၢ်တၢ်အဂီၢ် တမ့ၢ်လၢယၤတဂၤဃီဘၣ်. ဘၣ်ဆၣ်ခဲအံၤန့ၣ် ယလဲၤဖဲအံၤ ဂီၤခီ ဆံခံနၣ် ယဟဲက့ၤကွၢ်ယဖိ, ယမၤန့ၢ်ဖိမုၣ်ကဲခဲလၢာ်လီၤမးနီၤ, ကစၢ်ယွၤအတၢ် ဒ်သိး plan ယၤလၢယတၢ်အိၣ်မူပူၤမး လီၤလးလီၤ, ယတသ့ၣ်ညါဘၣ်. ဘျီ အစးခီၣ်ထံးန့ၣ် ဒူအူစံခါန့ၣ် ပခီၣ်လဲန့ၣ်ဒိၣ်တစဲးမး, ယဟဲက့ၤတုၤဖဲန့ၣ် ခီၣ်လဲန့ၣ် ဒူအူစံယဲစဲးပိာ်နပိာ်မးနီၤ, ဘၣ်ဆၣ်ဒွးတအိၣ်ဘၣ်, ကစၢ်ယွၤဃုထၢန့ၢ်စီၤ ယနာ်လံ ယဘါယွၤဝံၤလံမး, ယနာ်လံ ကစၢ်ယွၤကမၤတၢ်ဂ့ၤကတၢၢ်လၢယဂီၢ်လီၤ. အဘျီဘျီဒုး ယမၤတၢ်လၢဖဲန့ၣ်ကဘၣ်တနံၣ် 2020, ဘျီဟဲက့ၤကဲထီၣ်သးဒ်န့ၣ်ဘျီဒုး ပှၤတဲ ပှၤမၤတၢ်ဒ်အံၤမး ပမၤတၢ်ဒ်န့ၣ်ဘျီဒုး ပဘၣ်ဃ့ၢ်အိၣ်ဖျီၣ်လီၤ, ပှၤတအိၣ်ဘၣ်လၢဟံၣ်လၢၤဘၣ်. ယဆိကမိၣ် ယဖိပၢ်တဲ နၤမး ပှၤကညီဒုးအိၣ်သ့အိၣ်ဘၣ်မး, မ့မ့ၢ်လၢနၤမး နမ့ၢ်မၤဘၣ်ပူၤပဒိၣ်တၢ်မၤဒ်န့ၣ် မ့ၢ်ကဲထီၣ်ဘၣ်ဆၢကတီၢ်ခဲအံၤမး နမ့ၢ်ဒုးနၤဒုးတၢ်ကိၢ်တၢ်ဂီၤကဘၣ်နၤဖးဒိၣ်ညါ, ယသကိးရှဲနာ်က့တဲယၤဘၣ်နီၤ, နၤဒီး ဘုရားကျေးဇူးတော်ပဲ နဒီအခုဆို အေးအေးဆေးဆေးပဲ နေရတယ်။ ဘုရားရဲ့ သားသမီးဘေးနားမှာပေါ့နော် အေးအေးဆေးဆေး မိဘတွေ အိမ်ထဲနေ ဘာမှ ပူပင်သောက မရှိ။ အန့ၣ်ခါသိး ပှၤဟးဖီၣ်တၢ်အိၣ်အါကံညါန့ၣ် မ့မ့ၢ်ယၤဆူ ယကပျံၤပျံၤ ယကဖုဖု ယကဖျီကတၢ် ကဖျီစံး ကဖျီလဲၤလီၤသ့ၣ်ညါဘၣ်. ပှၤကိးပသူဝံၤဝါဝါ ဒီနံၤဒီနၤလီၤနီၤ ဖဲန့ၣ်ကဲထီၣ်သးသီသီခါ. စီၤကစၢ်ယွၤပာ်ယၤလၢတၢ်လီၢ်လၢအမုာ်ကတၢၢ်လီၤ. ဘၣ်ဆၣ်ယဲန့ၣ် ယတသ့ၣ်ညါဘၣ်. ဘၣ်ဆၣ် ယတၢ်တံာ်တာ်ဝဲ ကစၢ်ယွၤတၢ်သုးကျၢၤန့ၣ် တံာ်တာ်ဒီးယၤ 2019, 20, 21 နီၤ တံာ်တာ်န့ၢ်ယၤ 3 နံၣ်အတီၢ်ပူၤမး ယက့ၤန့ၢ်သးဘၣ်တၢ်ဆံဆဲး. ဘျီတၢ်ဆံဆဲးဘၣ်ဃးတၢ်ဆံဆဲးန့ၣ် ယအဲၣ်ဒိးအုၣ်သးတစဲးလၢ ယသရၣ်ဘၣ်နီၤ သရၣ်ဒိၣ်အဲၣ်လီၤလၢနီၢ်ကစၢ်ဒၣ်ဝဲ ယဲယမ့ၢ်ဃ့ဘါထုကဖၣ် သရၣ်ဧၢ ဝံသးစူၤသ့ၣ်နီၣ်ယၤ ယဝၤအိၣ်လၢပှၤလၢ်ကျါ ယမၤကိၢ်မၤဂီၤ ယသရၣ်ဧၢ ယဖိမုၣ်မ့ၢ်အိၣ်တဆူၣ်ဘၣ် သ့ၣ်နီၣ်ယၤလၢတၢ်ထုကဖၣ်. ယဲတဲဝံၤဝံၤဝံၤ အီသရၣ်ကဘါထုကဖၣ်န့ၢ်ယၤလီၤ. ယဖိမုၣ်မ့ၢ်အိၣ်ဆူၣ်ချ့ဝံၤဒီး ယတက့ၤ reply အီၤဘၣ်ဘၣ်နီၤ အဝဲ ဘၣ်ဆၣ်သနာ်က့သရၣ်န့ၣ် တသးပ့ၤနီၣ်ပှၤဘၣ်. ဘျီဝဲထီဘိတဘိယူၢ်ဃီ အဝဲကွၢ်လၢ echo လီၤ. Echo နဖိမုၣ်န့ၣ်အိၣ်ဆူၣ်ထီၣ်လံဧါ နဝၤအိၣ်ဆူၣ်ထီၣ်လံဧါ အဝဲတဲယၤ ထီဘိလီၤ. အဘျီမးယက့ၤဆိကမိၣ်လီၤ အီယၤမး ယဃ့တၢ်လၢကစၢ်ယွၤအအိၣ် ထီဘိလီၤဘၣ်နီၤ. မ့ၢ်ပဃ့တၢ်ဝံၤဘၣ်ဒီး ပဃ့ဖျီၣ်ဧါ, ပအိၣ်ခိးအတၢ်ကတိၤဧါ, အတၢ်စံးဆၢဧါဘၣ်နီၤ. သရၣ်ဒုဒ်န့ၣ်တမ့ၢ်ဘၣ်. ကွဲးနီၣ်ဃာ်ပတၢ်ဃ့ဘါထုကဖၣ် ဒီးက့ၤအိၣ်ခိးဝဲပတၢ်စံးဆၢလၢကစၢ်ယွၤအအိၣ်ဘၣ်နီၤ. ဝဲဒုပတမ့ၢ်ဒ်န့ၣ်ဘၣ်. ပဃ့ဃ့တၢ်ဝံၤ ပဟးလီၤဘၣ်နီၤ. ဘျီဘၣ်ဒုပတဲလၢပတန့ၢ်သါဘၣ်ဘၣ်နီၤ. ပသရၣ်သ့ၣ်တဖၣ်ဒုဒ်န့ၣ်တမ့ၢ်ဘၣ်. အဝဲသ့ၣ်ဃ့ဃ့တၢ်လၢတၢ်သူၣ်အိၣ်သးအိၣ် တၢ်သူၣ်တံၢ်သးတံၢ်ဘၣ်နီၤ. ဃ့တၢ်ဒီး နာ်သပှၢ်တၢၢ်လၢကန့ၢ်အဃိသတး သူကွၢ်ပှၤလီၤ. ဒီး သပှၢ်တၢၢ်လီၤ. ပဖိဒီးပဝၤန့ၣ် အိၣ်ဆူၣ်အိၣ်ချ့ လၢအဝဲသ့ၣ်တၢ်ထုကဖၣ်တၢ်ဆီၣ်ထွဲလၢတၢ်ထုကဖၣ်အဂီၢ် ပစံးဘျုးဘၣ်သရၣ်ဒီး ပစံးဘျုးဘၣ် ယစံးဘျုးဘၣ်စ့ၢ်ကီးလၢ ဒုးသ့ၣ်ညါနၢ်ပၢၢ်ဘၣ်ယၤ ပဃ့တၢ်မံၤဝံၤဒီး ပဘၣ်အိၣ်ဒီးတၢ်သူၣ်ထီသးထီလၢတၢ်စံးဆၢလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပမ့ၢ်တဲလၢအဖုၣ်ကတၢၢ်ဒုနီၤ ယၤယတၢ်သန့ၤသးန့ၣ် လီၢ်ခံ ယသန့ၤဘၣ်လၢကစၢ်ယွၤအအိၣ်အဃိသတးဒီး ဘၣ်ဃးဒီးတၢ်ဖံးတၢ်မၤမ့ၢ်ဂ့ၤ, ဘၣ်ဃးဒီးဒူၣ်ဖိထၢဖိမ့ၢ်ဂ့ၤ, ဆါခီၣ်ထံး ယတၢ်သန့ၤသးဘၣ်နီၤ, ယတၢ်သန့ၤသးလၢပှၤကညီ ဆါခီၣ်ထံးန့ၣ် ယတၢ်သန့ၤသးလၢ တၢ်ဖံးတၢ်မၤပူၤတၢ်သ့ၣ်တဖၣ်န့ၣ် လီၤပီၢ်ဝဲသ့ၣ် ဟါမၢ်ဝဲသ့ၣ်, ဘၣ်ဆၣ်သနာ်က့ ဖဲယသန့ၤထီၣ်ယသးလၢကစၢ်ယွၤန့ၣ် အိၣ်ထဲတၢ်ဒိၣ်ယိာ်လီၤ. အခဲအံၤန့ၣ် ယအိၣ်ဘၣ်ဒီး ယဖိမုၣ်ဂ့ၤဂ့ၤဘၣ်ဘၣ်, ယဖိပၢ်နာ်က့ လဲၤဖံးလဲၤမၤဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် တဆံးလီၤတစှၤလီၤန့ၢ်ယၤဘၣ်, အါထီၣ်ဂီၢ်ထီၣ်လၢတၢ်အိၣ်မူပူၤလီၤ. ယတဆိကမိၣ်တၢ်ထဲန့ၣ်ဘၣ်ဘၣ်နီၤ, ဘၣ်ဆၣ်သနာ်က့ ကစၢ်ယွၤန့ၣ် ဟ့ၣ်သါယၤတၢ်ဖံးတၢ်မၤ လၢကၠိမ့ၢ်ဂ့ၤ ဟံၣ်မ့ၢ်ဂ့ၤဘၣ်နီၤ, ကစၢ်ယွၤဟ့ၣ်သါယၤလၢလၢပှဲၤပှဲၤ လီၤလိၢ်လီၤလးန့ၣ်လီၤ. ဒီးယစံးဘျုးဘၣ်ကစၢ်ယွၤဒိၣ်နီၢ်မး လၢအိၣ်လၢယတၢ်အိၣ်မူပူၤ အဃိယစံးဘျုးဘၣ်ကစၢ်ယွၤလီၤ. ယအဲၣ်ဒိးမၤကတၢၢ်ကွံာ်ယတၢ်အိၣ်မူ ယတၢ်အုၣ်သးလၢလံာ်စီဆှံဖိတဆၢအံၤစ့ၢ်ကီးန့ၣ်လီၤ. လံာ်ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်ဒၣ်စးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. မ်ယွၤကဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးတက့ၢ်. တၢ်ဘျုး ပစံးဘျုးဘၣ်က့ၤပသရၣ်မုၣ်လၢဟ့ၣ်ခီဟ့ၣ်နီၤလီၤပှၤလၢတၢ်အုၣ်သးလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. ခဲအံၤပကလဲၤဆူတၢ်ထၢဖှိၣ်, ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပဖိပလံၤသးစၢ်သ့ၣ်တဖၣ် ကသးဝံၣ်န့ၢ်ပှၤတၢ် တချုးလၢတၢ်ထၢဖှိၣ်ဒီးပကလုၢ်ထီၣ်တၢ်မၤဘူၣ် ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ ဒီးနဟ့ၣ်ပှၤတၢ်အါမံၤအဃိန့ၣ်လီၤ. ကစၢ်သးဘိယွၤဧၢ, လၢပတၢ်ဟဲတဘျီညါအံၤ ပတဟဲစ့ၢ်ကီးကလီဘၣ်, မ့ၢ်ခီလၢတၢ်လၢအိၣ်ဒီးပှၤတဆံးတက့ၢ်, ပဟဲစိာ်စ့ၢ်ကီးလၢနမဲာ်ညါလီၤ. ဝံသးစူၤမၤကဆှီအီၤ, ဒီးသုလၢ်အီၤလၢနဘီနမုၢ်တၢ်ဒိၣ်ထီၣ်ထီထီၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်လီၤကသ့ဝဲန့ၣ် မၤစၢၤက့ၤစ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤ ဒီးပလုၢ်ထီၣ်က့ၤပတၢ်မၤဘူၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤပဖိပလံၤသ့ၣ်တဖၣ်လၢဟ့ၣ်ထီၣ်ဝဲကလုၢ်လၢမုၢ်အဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. အဆိကတၢၢ်ဒ်ပကွဲမုာ်ဘၣ် ပုၢ်ခံဂၤလၢအဝဲသ့ၣ် တဂီၤညါကဟံးတၢ်ဒိးစံးဒိးဘျၢ မ့ၢ်ဝဲဒၣ် ပပှၤပသရၣ်သရၣ်မုၣ်သ့ၣ်တဖၣ်လီၤ. ဘၣ်ဆၣ်တနံၤအံၤအဝဲသ့ၣ် ဟံးန့ၢ်တၢ်ဒိးစံးဒိးဘျၢန့ၣ်လီၤ. ပုၢ်ဒ့မုၣ်အ့စၣ် ဒီး အဲၣ်အတၢ်ဂ့ၤလၢအဝဲသ့ၣ်ကဲထီၣ်လၢတၢ်မဲာ်ညါ လၢတနံၤအံၤပကဟံးန့ၢ်ကမျၢၢ်တၢ်ဘၣ်သး ဒီးတနံၤညါအံၤပဝဲသ့ၣ်တဖၣ် ပကဟံးန့ၢ်တၢ်ဆှၢနုာ်မၤစၢၤဝံၤဒီး ခဲကတၢ်ဘူၣ်တၢ်ဘါဝံၤန့ၣ် ကအိၣ်ဒီး တၢ်ဟံးန့ၢ် ဝဲဒၣ်တၢ်ဒိးဘျၢန့ၣ်လီၤ. မ့မ့ၢ် ပပုၢ်ဒ့မုၣ်အ့စၣ်န့ၣ် အဝဲဆိကမိၣ်လၢဖျိလံာ်စီဆှံကၠိလံ. ဘၣ်ဆၣ်တနံၤအံၤဘၣ်ဝဲသးကဟံးန့ၢ်တၢ်ဒိးစံးဒိးဘျၢန့ၣ်လီၤ. ဒ်လဲၣ်ဂ့ၤ ပစံးဘျုးကစၢ်ယွၤဒိၣ်မးလၢတနံၤအံၤပအိၣ်ဒီးပုၢ်သ့ၣ်တဖၣ် လၢအဝဲသ့ၣ်တဖၣ် ကဟံးန့ၢ်ဒၣ် တၢ်ဒိးန့ၢ်ဒၣ် ခရံာ်လၢတၢ်တူၢ်လိာ်ဝဲဒၣ် ခရံာ်လၢအတၢ်အိၣ်မူပူၤ ဒ်အမ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ် တနံၤညါအံၤ ပပုၢ်လၢအမ့ၢ်ဒၣ် ပပုၢ်ဒ့မုၣ်လၢအမ့ၢ်ဒၣ် သရၣ်မုၣ်အ့စၣ်ဒံ ဒီး အဲၣ်တၢ်ဂ့ၤလၢတနံၤအံၤအဝဲသ့ၣ် ကဟံးန့ၢ်တၢ်ဒိးစံးဒိးဘျၢအဂီၢ်န့ၣ် ပလိၣ်ဘၣ်ဒၣ် ပဝဲ အပျဲၢ်အဘီၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢကမၤသကိးတၢ်အဃိန့ၣ် ပလိၣ်ဘၣ်ဒၣ် ပှၤလၢကဆှၢနုာ်တဂၤ ဒီးပှၤလၢကမၤစၢၤစ့ၢ်ကီးတၢ်န့ၣ်လီၤ. အဃိန့ၣ် အဝဲသ့ၣ်ကဒိးစံးဒိးဘျၢသးတဂီၤညါအံၤန့ၣ် မ့ၢ်မတၤဆှၢနုာ်ဒ်သိး ကမ့ၢ်ပှၤလၢအဝဲသ့ၣ်ကဒိးစံးဒိးဘျၢသးတဂီၤညါအံၤလဲၣ်. ပတံၤသ့ၣ်ခိၣ်ခ့ၣ်ဖီဝဲဒၣ်ဆှၢနုာ်ဝဲဒၣ်န့ၣ်လီၤ. ပှၤဆှၢနုာ်မ့ၢ်အိၣ်ဒုးပဝဲသ့ၣ်တဖၣ် ယနာ်သပှၢ်ကတၢၢ်လၢတၢ်မၤစၢၤဒုးကအိၣ်ဝဲဒၣ်ကိးဂၤဒဲးန့ၣ်လီၤ. အဃိမတၤမၤစၢၤလဲၣ်. ပတံၤန့ၣ်ထုမၤစၢၤဝဲဒၣ်န့ၣ်လီၤ. တၢ်ခုၣ်ဒိၣ်မး သုးက့ၤလီၤသ့လံ. ကတၢ်ဘူၣ်တၢ်ဘါဝံၤန့ၣ် ပကအိၣ်ဒီးတၢ်ဒိးစံးဒိးဘျၢတၢ်ရဲၣ်တၢ်ကျဲၤန့ၣ်လီၤ. အဃိန့ၣ် ပစံးဘျုးဘၣ်တနံၤအံၤကစၢ်ယွၤလၢဟ့ၣ်ပှၤသးသမူခံဖျၢၣ် လၢအဝဲသ့ၣ်အၢၣ်လီၤတူၢ်လိာ်ကစၢ်ယွၤ ဒီးကပိာ်ထွဲထီၣ်ခံလၢတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤ ပသးခုလၢပအိၣ်ဒီး ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် လီၤဆီဒၣ်တၢ် ပမၤတိ ပတထံၣ်နါစိၤပၢၤလီၢ်ဆ့ၣ်နီၤဘၣ်. ပစံးဘျုးကစၢ်ယွၤဒ်န့ၣ်အသိး ပဒ့မုၣ် ပှၤပကိးန့ၢ်ယၤလၢအံၤကိၣ်အံၤကိၣ် ပဒ့မုၣ်သရၣ်မုၣ်မ့ၢ်ရံၣ်အဖိ ဝဲဒၣ်မ့ၢ်ပှၤတဂၤလၢကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤလီၤဒိၣ်လီၤလးစ့ၢ်ကီးလီၤ. အဃိပစံးဘျုးကစၢ်ယွၤဒိၣ်မး လၢတနံၤအံၤပအိၣ်ဒီး ပဖိသ့ၣ်တဖၣ်လၢကစၢ်ယွၤမၤတၢ်ဒိၣ်ဒိၣ်မုၢ်မုၢ်အသိးန့ၣ် တလါညါအံၤ လါကတၢၢ်တနွံ ပကွဲမုာ်ဘၣ်ယွၤပှၤမုၣ်ကိးဂၤဒဲးလၢမုၢ်ထူၣ်တၢ်ဘါ ဝံၤန့ၣ် ပဝဲသ့ၣ်တဖၣ်ပအိၣ်ဒီး ဘူၣ်သ့ၣ်နီၣ်စီဆှံဝံၤတကးဒံးဘၣ် ပအိၣ်စ့ၢ်ကီးဒီး မးပူၤလံ ဒီးဒူၣ်ဖိထၢဖိသ့ၣ်တဖၣ်လီၤ. ဒ်တၢ်စံးဘျုးစံးဖှိၣ် ဒီးဘၣ်သ့ၣ်ကမ့ၢ်တၢ်သ့ၣ်နီၣ်က့ၤတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. တကးဒံးဘၣ် တနံၤညါအံၤ ပကဆၢဂ့ၤခဲပဖဲတၢ်ထုကဖၣ် ပကသ့ၣ်နီၣ်ဆၢဘၣ်ဒီပုၢ်ဝဲၢ် လၢချံန့ၣ်နံၣ်အိၣ်ဖျဲၣ်ဆၢက့ၤ ယဲယသ့ၣ်ညါစဲးခံတစဲးနီၤ ပဒ့မုၣ်ဖီရ့လိာ် အဝဲဒၣ်တနံၤညါချံန့ၣ်ဒၣ်နံၣ်အိၣ်ဖျဲၣ်ဆၢက့ၤ ဒီးတကးဒံးဘၣ် ဒီပုၢ်ဝဲၢ်ခွါလၢအမ့ၢ် Blessing အဝဲဒၣ်ချံန့ၣ်နံၣ်အိၣ်ဖျဲၣ်ဆၢက့ၤတနံၣ် ဒီးပအိၣ်စ့ၢ်ကီးဒီး ခဲလၢာ်ဒ်ပမ့ၢ်တသ့ၣ်နီၣ်တလိၣ်ကီးဘၣ် ပဒီပုၢ်ဝဲၢ်ခွါလၢအမ့ၢ်ဒၣ် We Bless လၢအမ့ၢ်ဒၣ်သံသရၣ်တီဂ့ၤအဖိခွါ အဝဲစ့ၢ်ကီးတနံၤညါချံန့ၣ်နံၣ်အိၣ်ဖျဲၣ်ဆၢက့ၤ 14 ဂီၤတဂီၤ ဒီးပအိၣ်ဒီးပညါ Percy လၢအဝဲဒၣ်ချံန့ၣ်နံၣ်အိၣ်ဖျဲၣ်ဆၢက့ၤ ဒီးတကးအလံၤခွါဖိလၢချံန့ၣ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ကိးဒံးအါမးလီၤ. ဒီးလီၤလီၤဆီဆီ မၤကနံၣ်ပှၤဆှၢန့ၢ်ပှၤတၢ်ကစီၣ်တခါဒီး ပတသ့ၣ်ညါကီးဘၣ် တဲဝဲဒၣ်တနံၤညါအံၤန့ၣ် သရၣ်ဖးဒိၣ်တဂၤကဘၣ်ကွဲးအသးခီဖျိလၢ ဦးနှောက်သွေးကြော န့ၣ် သွေးယိုဝဲဒၣ်ဒီးကဘၣ်ကွဲးသး emergency လီၤ. ဒီးမ့ၢ်မတၤလဲၣ်မတၤလဲၣ်ဒီး မ်ကဘါထုကဖၣ် ဘၣ်ဆၣ်တနံၤအံၤပသ့ၣ်ညါဘၣ်လၢ ပှၤလၢပအဲၣ်ဒိၣ်ကတၢၢ်တဂၤအကျါ အပူၤကွံာ်စှၤနွံအဝဲဟဲဆှၢတၢ်ဘါဖဲ မ့ၢ်ဒၣ်ပပၢ်ဆၣ်န့ၣ် အဝဲဒၣ်အခဲအံၤခီဖျိလၢသွေးကြောလၢခိၣ်နူာ်န့ၣ် ပာ်အပူၤအဃိသတးန့ၣ် အဝဲဒၣ် ကဘၣ်ကွဲးသးတနံၤအံၤ emergency လီၤ. အဃိသတးန့ၣ် ပကသ့ၣ်နီၣ်ဘါထုကဖၣ်ပပၢ်ဆၣ် လၢအဝဲဒၣ် ဘၣ်ကွဲးဘၣ်ကါအသး လၢအမ့ၢ်ဒၣ် case တခါအံၤဒ်မ့ၢ်ဒိၣ်တစဲးအဃိ ပဝဲသ့ၣ်တဖၣ် ပကစၢ်ဒ်မၤသ့လီၤ. အဃိပသ့ၣ်နီၣ်ဘါထုကဖၣ် လၢပၢ်သရၣ်ဒိၣ် Doctor စၢ်မုၢ်ထီၣ် အဂီၢ်လၢဘၣ်ကွဲးဘၣ်ကါသးန့ၣ်တက့ၢ်. တကးဒံးဘၣ်ပအိၣ်ဒီးဖိမုၣ် လၢအမ့ၢ်ဒၣ် ပကိးလၢ potato စၢ်မုၢ်ခုၣ်ဝါ အဝဲဒၣ်အမိၢ်န့ၣ် ဘၣ်လဲၤဒိဝဲဒၣ်တၢ်မၤလၢအဂ့ၤတကူၣ် ဖျါလၢအဝဲဒၣ်အသဲန့ၣ်ဆီၣ် သဲဆီၣ်သးအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢပညါလၢအမ့ၢ်ဒၣ်ပညါဖီဒ့ၣ်ညါ အီၤလၢတၢ်ထုကဖၣ်လီၤ. ဒီးတၢ်အဂၤဒ်မးလၢကဘါထုကဖၣ်သ့ၣ်ညါဝဲလီၤ. အဃိန့ၣ် တနံၤအံၤပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး တနံၤအံၤပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ဒီးတနံၤအံၤဒ်သးစီဆှံနဲၣ်အသိးန့ၣ် တနံၤအံၤ ပမၤသရၣ်မုၣ်ကဘါထုကဖၣ် ဒီးပဝဲသ့ၣ်တဖၣ်ပကဘါထုကဖၣ်လၢတၢ်သးတဖျၢၣ်ဃီကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤမ့ၢ်ဝဲတၢ်ထုကဖၣ်ဆၢကတီၢ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်ဒီး အဆိယဲၢ်ဒီးစံးဘျုးဘၣ်က့ၤကစၢ်ယွၤလၢ ဒ်ပဃ့တ့ၢ်အီၤအသိးအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ လဲၤအသးဂ့ၤဘၣ်အဃိ ပစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်က့ၤစ့ၢ်ကီးပပုၢ်လၢအုၣ်အသးလၢမုၢ်တဂီၤညါအံၤ တကးဒံးဘၣ်ပစံးဘျုးဆိက့ၤစ့ၢ်ကီး ပပုၢ်သရၣ်မုၣ်ဟဲဆၢ လၢအဝဲက ခဲကနံၣ် အဝဲကဆှၢဝဲလၢတၢ်ထုကဖၣ် ဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. အဒိၣ်အါပစံးဘျုးဘၣ်စ့ၢ်ကီး ပပုၢ်သ့ၣ်တဖၣ်လၢဖီၣ်ဝဲစဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိး ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးဘူၣ်သကိးဘါသကိးတၢ်လၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ယနာ်ဒီးယဆၢလၢကစၢ်ယွၤကဆိၣ်ဂ့ၤက့ၤသုထူးထူးတီၤတီၤ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဒီးခဲအံၤ ပှၤလၢကဘါထုကဖၣ်လၢပဂီၢ်မ့ၢ်ဝဲဒၣ် ပသရၣ်မုၣ်ဟဲဆၢမ့ၢ်ဝံၤဒီး ပသရၣ်ဒိၣ်အဝဲကဆိၣ်ဂ့ၤပျၢ်တၢ်န့ၣ်လီၤ. တၢ်ဘျု ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဂ့ၢ်ဒ်အံၤ, ထီဘိဒီးထီဘိလီၤ, ပမ့ၢ်ဖိဂံၢ်စၢ်သ့ၣ်တဖၣ်န့ၣ်လီၤ. သနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မး, ထီဘိဒီးထီဘိန့ၣ် နအိၣ်ဒီးပှၤ, နလဲၤတၢ်ဒီးပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, ဒီးထီဘိဒီးထီဘိန့ၣ် နကရၢဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်အံၤလီၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤ ပဘၣ်လၢလၢပှဲၤပှဲၤ, လၢပကအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ, ဒီးတကးဒံးဘၣ် ဒ်သိးဒီးပဃ့ထီၣ်ကူထီၣ်ဘၣ်တၢ်လၢကစၢ်သးဘိယွၤအအိၣ်အဃိ, ပၢ်ဧၢ, တၢ်ဘျုးလီၤ. ဆိဝံသးစူၤပျဲပျၢ်လၢ်ဘၣ်ယၤ, ယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤလၢအိၣ်လၢပၢ်ခီၣ်ထံးမဲာ်ညါ, ကိးမံၤကိးမံၤဒဲး, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ် တၢ်ဃ့ထီၣ်ကူထီၣ်လၢကစၢ်သးဘိယွၤအအိၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဒီးပၢ်ဧၢ, ဆိလီၤ, သးအိၣ်ဒီးဆှၢထီၣ်ဘၣ် ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲးန့ၣ်လီၤ. ဒိၣ်ဆံးပြံသွါ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဒီးဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိအဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဒ်မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆၢအိၣ်လၢကစၢ်အခီၣ်ထံးမဲာ်ညါ, ဆၢရ့ဒီးနၤ, ဒီးသုးဘူးဃီၤအသးလၢကစၢ်အခီၣ်ထံးမဲာ်ညါအသိးန့ၣ်ပၢ်ဧၢ, ဟ့ၣ်ဘၣ်အီၤမ့ၢ်သ့ၣ်တၢ်နာ်ဂၢၢ်ဂၢၢ်ကျၢၤကျၢၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, အီၤမ့ၢ်သ့ၣ်တဖၣ်န့ၣ် ကအိၣ်ဒီးတၢ်မုၢ်လၢ်တၢ်တိာ် တၢ်ကွၢ်စိသ့ၣ်တဖၣ်န့ၣ် ကအိၣ်ဝဲဒၣ်ဂၤမံၤဂၤမံၤန့ၣ်လီၤ. တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ဆိၣ်ဂ့ၤမးလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးတနီၤလီၤ ကအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ, မၤဘၣ်လီၤဘၣ်စးက့ၤန့ၢ် အဝဲသ့ၣ်တၢ်ကွၢ်ဆၢၣ်မဲာ် အဝဲသ့ၣ်တၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ်လီၤ ဖိဆံးဖိသ့ၣ်တဖၣ် အတၢ်ဒိၣ်ထီၣ်တဆီဘၣ်တဆီန့ၣ် ကပှဲၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ အဒိၣ်ကတၢၢ်လီၤပၢ်ဧၢ. ကမ့ၢ်ပဖိသ့ၣ်တဖၣ်လၢ သ့ၣ်ညါနၤလီၤတံၢ်လီၤဆဲး လၢအဝဲသ့ၣ်တၢ်အိၣ်မူပူၤ ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပအိၣ်ဒီးပဖိသးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ဒ်အဝဲသ့ၣ်အိၣ်လၢသးစၢ်ဆၢကတီၢ်အသိးန့ၣ် တၢ်ကွဲန့ၢ်လွဲန့ၢ် တၢ်လ့ပစီသ့ၣ်တဖၣ်န့ၣ် အိၣ်ဝဲအမျိုးမျိုးန့ၣ်လီၤ. အဃိဝံသးစူၤလီၤ, ဒုးပူၤဖျဲးဘၣ်အဝဲသ့ၣ်တၢ်အိၣ်မူလၢသးစၢ် တၢ်လ့ပစီအကလုာ်ကလုာ်မျိုးမျိုးသ့ၣ်တဖၣ်အပူၤ ဒီးအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်စိာ်မဲာ်စိာ်နါ တၢ်တိာ်တၢ်ပညိၣ်လၢအထီ လၢအဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤန့ၣ် ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ကဝဲဒၣ်ဂၤမံၤဂၤမံၤလီၤ. တဒ်သိးသိးဘၣ်. သနာ်က့တၢ်ဆိၣ်ဂ့ၤတမံၤဃီန့ၣ် ကလီၤဘၣ်လၢအဝဲသ့ၣ်ကိးဒံနီၢ်ဂၤဒဲးအလိၤ ကိးဒူၣ်ကိးထၢဒဲးအလိၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မးလီၤ. မုၢ်ဂီၤနၣ်ရံၣ်အံၤ ပနၢ်ဟူဘၣ် ကစၢ်အဖိမုၣ်လၢဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး ကဲထီၣ်မး တၢ်ဂံၢ်တၢ်ဘါလၢပဂီၢ်အဃိ ပၢ်ဧၢတၢ်ဘျုးလီၤ. ဆိၣ်ဂ့ၤဘၣ်အဝဲတၢ်အိၣ်မူခါဆူညါ, ဟ့ၣ်ဘၣ်အီၤတၢ်နာ်ဂၢၢ်ဂၢၢ်ကျၢၤကျၢၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ဆိၣ်ဂ့ၤဘၣ်အဖိမုၣ်ဖိလၢနဟ့ၣ်သါအီၤ ဝၤသးဘိ, အဝဲသ့ၣ်တဖၣ်န့ၣ် ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, ဒီးကမ့ၢ်ဒၣ်ဝဲခရံာ်ဖိဟံၣ်မုၢ်ဃီထၢ တဒူၣ်တထၢအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်ညါဘၣ်စ့ၢ်ကီး တနံၤညါအံၤန့ၣ်လီၤ, ပဖိမုၣ်ဖီရ့လိာ် အဝဲချုးန့ၢ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ပၢ်ဧၢ, မ့ၢ်ဝဲဒၣ်ပဖိမုၣ် လီၤအဲၣ်လီၤကွံ လုၢ်ဒိၣ်ပှ့ၤဒိၣ်တဂၤ, ဒ်တၢ်သ့လၢအိၣ်ဒီးအီၤန့ၣ် ပထံၣ်လၢဟ့ၣ်ဆၢက့ၤနၤအဂ့ၤကတၢၢ်န့ၣ်လီၤ. အဃိအဝဲတၢ်အိၣ်မူခါဆူညါစ့ၢ်ကီး အိၣ်ဒီးအီၤလဲၤတၢ်ဒီးအီၤ ပၢအီၤထူၣ်စုနဲၣ်ကျဲအီၤ, ဆိၣ်ဂ့ၤအီၤထူထူတီတီ, တၢ်ဆိကမိၣ်ဆိကမး အတၢ်ထံၣ်တၢ်နၢ်ဟူကိးထံၣ်မံၤကိးမံၤဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပနၢ်ဟူဘၣ်စ့ၢ်ကီးပဒီပုၢ်ဝဲၢ်မုၣ် ပဒီပုၢ်ဝဲၢ်ခွါဖိပလံၤတနီၤ လၢအချုးန့ၢ်ဘၣ်ဝဲ နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤညါအံၤစ့ၢ်ကီး အိၣ်ဝဲဒၣ်တဘျုးဒံးတဘျုးဂၤလီၤ. ပၢ်ဧၢ, ပတၢ်လီၤတူာ်လီၤကာ်လီၤ. ပတတိၢ်န့ၢ်ခဲလၢာ်ကိးဂၤဒဲးဘၣ်. သနာ်က့န့ၣ်သ့ၣ်ညါအီၤမ့ၢ်သ့ၣ် ကိးဒံနီၢ်ဂၤဒဲးန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီ, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးမုၢ်ဂီၤနၣ်ရံၣ်စ့ၢ်ကီးန့ၣ်လီၤပၢ်ဧၢ, ပနၢ်ဟူဘၣ်စ့ၢ်ကီး ပသရၣ်ဒိၣ် ပဒံသရၣ်ဒိၣ်ဆၣ်မုၢ်ထီၣ် အဝဲ ဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. အဃိပၢ်ဧၢ, ဝံသးစူၤလီၤ အံးထွဲကွၢ်ထွဲအီၤ သးကညီၤမၤဘျါအီၤ, ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲအီၤ, ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ, ဆိၣ်ဂ့ၤဘၣ်စ့ၢ်ကီးပနီၢ်ကဲထူ လၢတၢ်လဲၤဒိးပျးအသးလၢဝ့ၢ်တကူၣ်စ့ၢ်ကီးပၢ်ဧၢ, အိၣ်ဒီးအီၤလဲၤတၢ်ဒီးပၢအီၤ, ဆိၣ်ဂ့ၤအီၤ စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, တၢ်ခဲလၢာ်ကဘၣ်လီၤဘၣ်စးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ် ဝၣ်ဆူၣ်ဘၣ်ဆါအဂုၤအဂၤသ့ၣ်တဖၣ်လီၤ. အိၣ်အါမးလီၤ. လၢဟံၣ်လၢဃီတၢ်ဆါဟံၣ်တၢ်ဆါဒီးခိၣ်ပှၢ်လၢ်ကျါ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. သးကညီၤဘၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲး, ကဒိးန့ၢ်ဘၣ်က့ၤဝဲ တၢ်ကူစါယါဘျါသးလၢဟဲလၢကစၢ်သးဘိယွၤအအိၣ်, ဒီးကဒိးန့ၢ်ဘၣ်က့ၤဝဲတၢ်ကိညၢ်က့ၤ, တၢ်ဘျိးက့ၤဘျါက့ၤ, ဒီးကပှဲၤက့ၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤပူၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပအိၣ်စ့ၢ်ကီးဒီးပဖံပဖု, ပမုၢ်ဂၢ်ဖါတံၢ်သ့ၣ်တဖၣ်လၢမံတူၢ်ပှၢ်တီၤဆၢကတီၢ်, တနီၤဃ့ၢ်တကဲလဲၤတကဲလဲၤဘၣ်, တနီၤဒၣ်လဲာ် လီၤဖိသၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိပၢ်ဧၢ, လၢသးပှၢ်ဆၢကတီၢ်ဟ့ၣ်ဘၣ်ဒံးအီၤမ့ၢ်သ့ၣ် လၢတၢ်သူၣ်မံသးမုာ် တၢ်သူၣ်ခုသးခု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတနံၤဂီၢ်တနံၤဂီၢ် ဆိၣ်ဂ့ၤဘၣ်ဖိလၢလၢအံးထွဲကွၢ်ထွဲ ဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပစံးဘျုးနၤဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ ပဒိးန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်ခံဖျၢၣ် လၢပကကဲထီၣ်ဘၣ်ဒီပုၢ်ဝဲၢ်လၢခရံာ်ပူၤအဃိ ပၢ်ဧၢ, တၢ်ဘျုးလီၤ မ့ၢ်ဖိသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. အဃိပၢ်ဧၢ, ထူၣ်စုနဲၣ်ကျဲအိၣ်မ့ၢ်သ့ၣ် ဆိၣ်ဂ့ၤဘၣ်အီၤမ့ၢ်သ့ၣ် တၢ်အိၣ်မူထူထူတီတီ, ဆိၣ်ဂ့ၤဘၣ်ပှၤလၢဘၣ်ထွဲဒီးအီၤမ့ၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်, ပမုၢ်ဂၤပဖံဖု, ပမုၢ်ဂၤဖါတံၢ် ပဖံဖုသ့ၣ်တဖၣ်လၢအဲၣ်ပဝဲဖိလံၤသ့ၣ်တဖၣ်, ဒီးဆှၢပဝဲဖိလံၤသ့ၣ်တဖၣ်လၢထူကျဲယွၤကျဲ, ထီဘိဒီးထီဘိဘၣ်ယိၣ်တၢ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးထီဘိဒီးထီဘိ သုးကျဲၤကတဲာ်ကတီၤန့ၢ်တၢ်လၢပဝဲဖိလံၤသ့ၣ်တဖၣ်အဂီၢ်, ပအိၣ်ဘၣ်ဒီးပခိၣ်ပနၢ် လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. လၢသးစၢ်လၢသးစၢ်အလီၢ်, လၢသးပှၢ်လၢသးပှၢ်အလီၢ်, ပၢ်ဧၢ, ဟ့ၣ်ဘၣ်အီၤမ့ၢ်သ့ၣ်နီၢ်ခိဂံၢ်ဘါနီၢ်သးအဂံၢ်ဘါ, ဒီးဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဒ် ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ, ပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်မ့ၢ်ဂ့ၤ, ဒီးပၢ်ဧၢ, လၢနဘျုးနတၢ်ဆိၣ်ဂ့ၤအဃိန့ၣ်, လၢ line connection သ့ၣ်တဖၣ်အပူၤ, ပမ့ၢ်တထံၣ်ဘူးလိာ် ပသးသနာ်က့ဒီးပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤ အခီၣ်ထံးမဲာ်ညါနီတဂၤဘၣ်. ဒ်ပမိၢ်ပၢ်သ့ၣ်တဖၣ်, ပခိၣ်ပနၢ်ပသရၣ်သမါသ့ၣ်တဖၣ် ဆှၢပှၤလၢထူကျဲယွၤကျဲလၢအဂ့ၤဘၣ်အသိးန့ၣ် ပကပိာ်အီၤလိၤလိၤ, ဒီးပကမ့ၢ်ဖိလံၤသ့ၣ်တဖၣ်လၢ ကဲထီၣ်မးတၢ်ကပီၤဂ့ၤကတၢၢ်ကိးဒံနီၢ်ဂၤဒဲး, ဒီးပကမ့ၢ်ဖိလံၤသ့ၣ်တဖၣ်လၢကဲထီၣ်မးတၢ်ဆိၣ်ဂ့ၤလၢခိၣ်ဃၢၤအဂီၢ်အဒိၣ်ကတၢၢ်လီၤ. ပကမ့ၢ်ဖိလံၤသ့ၣ်တဖၣ်လၢကဲထီၣ်မး ကစၢ်သးဘိယွၤအလၤကပီၤအဂီၢ် ပၢ်အူသးစူၤလီၤ. ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပဃ့ကဒီးလၢပထံပကီၢ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်လီၤ. ပၢ်ဧၢ, တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါဘၣ်. ပထံဖိကီၢ်ဖိ ပဒူဖိသဝီဖိတနီၤ ဘၣ်အိၣ်ဝဲဒၣ်လၢတၢ်သူၣ်တမုာ်သးတမုာ်, ဘၣ်အိၣ်ဝဲဒၣ်လၢတၢ်ဘၣ်ယိၣ်ဘၣ်ဘီ, ဘၣ်သုကစီၤထီၣ်သး, ဒီးပခိၣ်ပနၢ်တနီၤ ပဒီပုၢ်ဝဲၢ်တနီၤန့ၣ် ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီပူၤန့ၣ်လီၤ. အဃိပၢ်ဧၢ, ပဃ့ဒီးပဃ့ကဒီးလီၤ. ပသးတဟးဂီၤဘၣ်အဂ့ၢ်ဒ်လဲၣ်, ပနာ်သပှၢ်ပှၢ် လၢကစၢ်သးဘိယွၤကမၤဘၣ်လီၤဘၣ်စးန့ၢ်ပှၤန့ၣ်လီၤ. ထဲတမံၤလီၤ. ဒ်ပဃ့အသိးန့ၣ် ပကအိၣ်ဒီးတၢ်နာ်နၤ ဂၢၢ်ဂၢၢ်ကျၢၤဂီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပဃ့ဘါထုကဖၣ်ဝံၤဒီး ပတၢ်စံးတၢ်ကတိၤ ပတၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ် အသုတဆှၢပှၤလၢတၢ်ဃၣ်က့ၤအသးပူၤတဂ့ၤ အဒုးပလီၢ်ဘၣ် ပသူၣ်မဲာ်ပသးမဲာ် ပတၢ်စံးတၢ်ကတိၤ ပတၢ်ထံၣ် ပတၢ်နၢ်ဟူကိးမံၤကိးမံၤဒဲးန့ၣ်တက့ၢ်. အဂ့ၢ်ဒ်လဲၣ်, တၢ်တတီတလိၤ ဆီၣ်ဘံၣ်ဆီၣ်ဘၢပှၤ ဆီၣ်သနံးပှၤ လၢပတအိၣ်ဖျဲၣ်ထီၣ်လံၤလံၤအပူၤဒၣ်လဲာ်န့ၣ်လီၤ. အဃိပနာ်သပှၢ်ပှၢ် လၢကစၢ်သးဘိယွၤကမၤဘၣ်လီၤဘၣ်စးက့ၤန့ၢ်ပှၤ, ဒီးပထံပကီၢ်တဘ့ၣ်အံၤန့ၣ် ကမ့ၢ်က့ၤဒၣ်ဝဲ ကစၢ်ပၢက့ၤဝဲ, ကစၢ်ပၢက့ၤဝဲ, ဒီးတၢ်လၢတဂ့ၤတဝါသ့ၣ်တဖၣ်အံၤန့ၣ် သူၣ်ကွံာ်ညိကွံာ်န့ၢ်ပှၤ, ဒီးတၢ်လၢကကဲထီၣ်တၢ်သးဘၣ်အၢလၢကစၢ်သးဘိယွၤအခီၣ်ထံးမဲာ်ညါသ့ၣ်တဖၣ်အံၤန့ၣ် ဝံသးစူၤလီၤ. သူၣ်ကွံာ်ညိကွံာ်န့ၢ်ပှၤ ကိးမံၤကိးမံၤဒဲးန့ၣ်တက့ၢ်. ထဲတမံၤလီၤ. ပဝဲလၢ ပမ့ၢ်ကစၢ်ဖိမုၣ်ဖိခွါလၢစူၢ်က့ၤနာ်က့ၤနၤသ့ၣ်တဖၣ်အံၤန့ၣ် ပၢ်ဧၢ, ပသုတအိၣ်မံခ့မံသပ့ၤလၢၤတဂ့ၤ, ပသုတအိၣ်လီၤလၢ တၢ်ကွဲန့ၢ်လွဲန့ၢ်အကလုာ်ကလုာ်မ့မ့ၢ်လၢ ပခိၣ်ပဃၢၤပူၤလၢၤတဂ့ၤ, မ့ၢ်တခီန့ၣ် ပကမ့ၢ်ဖိသ့ၣ်တဖၣ်လၢ ဆၢအိၣ်လၢကစၢ်အခီၣ်ထံးမဲာ်ညါ, ဆၢရ့ဒီးနၤ ကွၢ်ထီၣ်တၢ်လၢနအိၣ် လိၤလိၤ ဒီးပကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ လၢတၢ်သူၣ်ကၢ်သးလီၤ လၢတၢ်ပီၢ်ယၢ်လီၤက့ၤသးပူၤအီၤပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးကစၢ်ဖိမုၣ်ဖိခွါလၢတသ့ၣ်ညါဒံးနၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ကမ့ၢ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါက့ၤနၤ, အၢၣ်လီၤတူၢ်လိာ်က့ၤကစၢ်ခရံာ်သးဘိ လၢမ့ၢ်တၢ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ဒီးအကျါလီၤ ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဝဲပပှၤကလုာ်ပှၤကညီန့ၣ်လီၤ. ပကအိၣ်က့ၤဒီးတၢ်နၢ်ပၢၢ် ပကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤသပှၢ်ပှၢ် ဆိၣ်ဂ့ၤသးညီမၤစၢၤဘၣ်, ဒီးပကအိၣ်ဒီးတၢ်သူၣ်တီသးလိၤ ပကအိၣ်ဒီးသးလၢအလိၣ်ဘျၢ လၢပသူၣ်ကံၢ်သးလဲပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒုးပူၤဖျဲးဘၣ်က့ၤပတၢ်အိၣ်မူလၢတၢ်ခဲၣ်သူခဲၣ်ဝီ အကလုာ်ကလုာ်မံၤမံၤသ့ၣ်တဖၣ်အံၤအပူၤန့ၣ်တက့ၢ်. ဒီးပဝဲပှၤကလုာ်ပှၤကညီသ့ၣ်တဖၣ်အံၤန့ၣ် ပဆီလီၤပသးလၢတၢ်လီၢ်အါပူၤအါတီၤလီၤ. ဖဲပတုၤအိၣ်တၢ်ဆိးတၢ်လီၢ်န့ၣ် ပကမ့ၢ်ဖိလံၤသ့ၣ်တဖၣ်လၢပာ်လုၢ်ပာ်ပှ့ၤ ပာ်စီပာ်ဆှံပနီၢ်ခိပနီၢ်သး, ဒီးပကမ့ၢ်ဖိလံၤသ့ၣ်တဖၣ်လၢပာ်လုၢ်ပာ်ပှ့ၤပတၢ်စံးတၢ်ကတိၤ, ပတၢ်ဆဲးတၢ်လၤ, ပလံာ်ပလဲၣ်ပကျိာ်သ့ၣ်တဖၣ်အံၤန့ၣ် ပကပာ်လုၢ်ပာ်ပှ့ၤအီၤ, ပကအဲၣ်အီၤလၢပတၢ်အိၣ်မူပူၤ, လၢပဃိ ပပှၤကလုာ်တၢ်ဆဲးတၢ်လၤ သုတလီၤမၢ်တဂ့ၤ, ဒ်ပမိၢ်ပပၢ်ဖံဖုလၢပျၢၤ အိၣ်မူတတီလိၤစီဆှံသ့ၣ်တဖၣ်အံၤန့ၣ် ကလီၤဘၣ်က့ၤဝဲဒၣ်လၢပဝဲဖိလံၤသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဒီးပတၢ်အိၣ်မူပှၤကလုာ်တၢ်ဆဲးတၢ်လၤတခါအံၤန့ၣ် ကဖျါထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ဂီၢ်ဆူသးညီမၤစၢၤဘၣ်အဒိၣ်ကတၢၢ်လီၤပၢ်ဧၢ, ပတၢ်အိၣ်မူပူၤလီၤ. ပကပူၤဖျဲးက့ၤလၢတၢ် ဘူၣ်ထီၣ်ဘါထီၣ်အဂုၤအဂၤသ့ၣ်တဖၣ် မိၢ်လူပၢ်လၢ်မ့ၢ်ဂ့ၤ, ဒီးတၢ်အီၣ်တလၢအတဘၣ်ကစၢ်သးဘိယွၤသ့ၣ်တဖၣ်အံၤ အပူၤ, ဒီးအဒိၣ်ကတၢၢ်လီၤ. ပကမ့ၢ်ဖိသ့ၣ်တဖၣ်လၢသ့ၣ်ညါက့ၤနၤ, ပလၢၢ်ဘၣ်က့ၤနၤ, အၢၣ်လီၤတူၢ်လိာ်က့ၤကစၢ်ခရံာ်သးဘိလၢပတၢ်အိၣ်မူပူၤကိးဒံနီၢ်ဂၤဒဲး, ဒီးပကမ့ၢ်ဖိလံၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအတီၤတီၤ, ဒီးထီဘိဒီးထီဘိန့ၣ် ပကမ့ၢ်ဖိလံၤသ့ၣ်တဖၣ်လၢ စံးဘျုးစံးထီၣ်ပတြၢၤနၤ လၢပတၢ်အိၣ်မူပူၤထီဘိတဘိယူၢ်ဃီဂီၢ်ဆူသးကညီၤ, ဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးလၢပဃ့ထီၣ်ကိးထီၣ်ဘၣ်ဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်လၢတၢ်လၢတၢ်ပှဲၤဘၣ်. ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်ခုဘံၣ်ကယာ်ဘၢ, ဒီးအတၢ်အံးထွဲကွၢ်ထွဲပၢဆှၢပှၤ, လီၤဆီဒၣ်တၢ် ခီဖျိလၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ် လၢပနၢ်ဟူဘၣ်အီၤမ့ၢ်ဂ့ၤ, ဒ်န့ၣ်အသိးယွၤအတၢ်မ့ၢ်တၢ်လၢတနံၤအံၤပထံၣ်ဘၣ်အီၤ ပနၢ်ဟူဘၣ် ဒီးပဘူၣ်သကိးဘါသကိးဘၣ် ကစၢ်တၢ်လၢတၢ်ပှဲၤအံၤန့ၣ် ကဒိးဘၢက့ၤတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် ခရံာ်အသးကပၢက့ၤပသူၣ်ပသး ဒီးပကအိၣ်လၢကစၢ်ပူၤဒီးမၤနၢၤဃုာ်တၢ်ဒီးအီၤ, ယွၤအတၢ်ဆိၣ်ဂ့ၤကဘိၣ်ဘံဘၣ်ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢတနံၤအံၤတီခိၣ်ရိၣ်မဲဒီးထံၣ်စုနဲၣ်ကျဲပှၤလၢကစၢ်အကလုၢ်ကထါကိးဒံနီၢ်ဂၤဒဲးအလိၤ, ဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးတနံၤအံၤယွၤပှၤမုၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲအသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ပကလဲၤသကိးလၢတၢ်ဒိးစံးဒိး